ယွၤပၢ်, တၢ်ဘျုးဒိၣ်မးလီၤ. စံးဘျုးနၤ လၢပဆဲးထီၣ်သ့ၣ်တဖၣ်အိၣ်လၢနစုပူၤအဃိလီၤ. နထုးထီၣ်ထီၣ်ပတၢ်အိၣ်မူထီန့ၣ် ပမ့ၢ်တၢ်သ့တက့ၢ်. ဒီးနတဲလီၤအိၣ်သကိးပှၤဒ်ပမ့ၢ်တၢ်တအိၣ်ဘၣ်. အံၤန့ၣ် မ့ၢ်တၢ်သးခုလီၤ. စံးဘျုးကစၢ်လီၤ. အဘျီလီၤကတီၢ်အံၤန့ၣ် ပတုၤဃီၤဆူယွၤအဂၢၢ်ပူၤ, ပကရ့ဒီးနၤ ပကမၤလိသကိးကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လီၤ. လီၤဆီဒၣ်တၢ် ကတီၢ်အံၤန့ၣ် ပကဆိကမိၣ်သကိးတၢ်အိၣ်ဖှိၣ်ဖိစၢၤသ့ၣ်တဖၣ် အတၢ်မ့ၢ်တၢ်ဒီးအမူဒါစ့ၢ်ကီးန့ၣ်လီၤ. ပစံးဘျုးဘၣ်ကစၢ်ဒိၣ်ဒိၣ်မးလၢဟ့ၣ်ပှၤဖိစၢၤသ့ၣ်တဖၣ်လၢ မၤသကိးတၢ်ဒီးပတၢ်အိၣ်ဖှိၣ်ဒီပူၤညါ, ဒီးပူၤမ့ၢ်လီၤဃံၤဝဲၢ်ဝံၤဆၢထၢၣ် ဝဲၢ်မ့ၢ်လီၤဃံၤပူၤဝဲၢ်ဆၢထၢၣ် ပလဲၤလဲၤညါလိာ်သကိးပသးလၢတၢ်ဂ့ၢ်တကပၤသ့ဝဲန့ၢ်ဝဲတုၤကတီၢ်နၤအံၤအဃိဒီး မ့ၢ်တၢ်သးခုလီၤ. စံးဘျုးကစၢ်လီၤ. ယွၤဒီး ဒုးလၢ်ဒုးကပီၤလၢ်ဘၣ် ပဖိစၢၤသ့ၣ်တဖၣ် ဒ်နတၢ်တိာ်ကျဲၤအဂ့ၢ်တဲာ်အိၣ်လၢအဝဲသ့ၣ်အဂီၢ်အသိး, ပတဘျီန့ၣ်ဆိၣ်ဂ့ၤပှၤကိးနီၢ်ဂၤဒဲး ဆိၣ်ဂ့ၤပှၤလၢ အိၣ်လၢယွၤအဂၢၢ်ပူၤသ့ၣ်တဖၣ် လၢပကမၤလိသကိးတၢ်သ့ၣ်တဖၣ်, ဒုးစံးဒုးကတိၤပှၤ ဒုးနၢ်ဟူပှၤတက့ၢ်. ပာ်လီၤပနီၢ်ကိးနီၢ်စၢ် ပတၢ်ဆၢထီၣ်ဆူကစၢ်စုပူၤ, ခီဖျိတဲလီၤနဖိယ့ၣ်ၡူးခရံာ်မ့ၢ်အဃိလီၤ. တၢ်ဒိၣ်ယွၤပပၢ်အိၣ်လၢမူခိၣ်ဧၢ, အၤမ့ၣ်. ပမၤန့ၢ်လံ တၢ်မၤလိသကိးကိးဂၤဒဲးလံဧါ. တလိၣ်တၢ်, သရၣ်လဲၤ မၤအါထီၣ်ဝဲမ့ၢ်မ့ၢ်, မၤကယမၤဘၣ်လၢအဘ့ၣ် 30 လီၤ. ယကွၢ်ခဲသုတၢ် 31 ကး, ပစံးဘျုးကစၢ်ယွၤ လၢအဝဲဒၣ်ပာ်မူပှၤ, ဒီးဟ့ၣ်ပှၤတၢ်ခွဲးတၢ်ယာ်, ဒီးလီၤဆီဆီလၢပကဟဲတုၤဘၣ်ဆူယွၤအတၢ်လုၢ်ဟံၣ်ပူၤ, ဒီးရ့လိာ်သကိးဘၣ်ပသးဒီးအီၤအဃိလီၤ. ပဒိးန့ၢ်ဘၣ်နံၣ်သီလါသီ တနံၤတနံၤန့ၣ် တမ့ၢ်တၢ်လၢအစှၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယွၤအဘျုးတတုၤလၢပဂီၢ်သတးလီၤ. ပစံးဘျုးကစၢ်ယွၤလီၤ. တသီအတီၢ်ပူၤဒၣ်လဲာ်န့ၣ် တအိၣ်လၢပစုပူၤဘၣ်အံၤန့ၣ် ခိၣ်သးဝဲယ့ၣ်ၡူးခရံာ်အပူၤ စီၤယၤကိာ်တဲဝဲဒၣ်, တၢ်ကမၤအသးဒီးသုလၢ ခဲဂီၤန့ၣ် သုတသ့ၣ်ညါဘၣ်. သုတသးသမူန့ၣ် လီၤဂာ်ဒ်တၢ်ပူဝ့ၢ်အသိးလီၤ. ဒီးဒ်န့ၣ်အသိးလီၤ. ပှၤကွဲးတၢ်ဒံးကတိၤဒိစ့ၢ်ကီး အတၢ်လဲၤခီဖျိအိၣ်ဝဲအသိးန့ၣ် တဲဝဲဒၣ်, ပာ်ကပီၤလၢနသးလၢခဲမုၢ်ဆ့ၣ်အဂီၢ်တဂ့ၤ. အဂ့ၢ်ဒ်အံၤ, တၢ်ကမၤအသးဒီးနၤလၢတသီအတီၢ်ပူၤဒၣ်လဲာ်န့ၣ် နတသ့ၣ်ညါဘၣ်. ဒီးဟီၣ်ခိၣ်ဒီဘ့ၣ်တူၢ်လိာ်ဝဲဒၣ်လၢ When tomorrow starts without me, ခဲမုၢ်ဆ့ၣ်လၢပတအိၣ်ဘၣ်န့ၣ် တုၤအိၣ်ကွၢ်သ့လီၤ. ဘၣ်ဆၣ်ပုၢ်သ့ၣ်ဝဲၢ်သ့ၣ်ဧၢ, တဂီၤအံၤပအိၣ် ပစံးဘျုးကစၢ်ယွၤလီၤ. မုၢ်လီၤနုာ်အဘျီမ့ၢ်အါန့ၣ် ပကသံဝဲဒၣ်ဃါမနါလီၤ. ပဒီပုၢ်ဝဲၢ်ပှၤပယီၤဖိတဲဒၣ်, နေဝင်တာ အကြိမ်များလျှင်ဖြင့် သေနယ်ရာ တစ်ခါသွားရမယ်, တာမရဘူး. မုၢ်လီၤနုာ်အဘျီ အါကဆှီဒီးလီၤ. ဘၣ်ဆၣ်တတုၤဆူအတၢ်ပတီၢ်ဒံးဘၣ်အဃိဒီး, ဒ်လံာ် 1 ကရံၣ်သူး အဆၢဒိၣ် 15 အဆၢဖိ 23 တဲဘၣ်ပှၤဒီး တတုၤဆူပတီၢ်ဘၣ်, တတုၤဆူပတီၢ်ဒံးဘၣ်အဃိန့ၣ်, အမဲာ်ညါန့ၣ် ခ့ခါလၢအပှဲၤဒီးတၢ်တၤဒိၣ်ဒိၣ်မုၢ်မုၢ်အကတီၢ်ဒၣ်လဲာ်န့ၣ် ပှၤအါဂၤကူကဆှီလၢတၢ်ပှ့ၤတၢ်ကလံၤဒိၣ် တၢ်ဃံတၢ်စ့အကတီၢ်ဒၣ်လဲာ် ဝဲပတုၤဃီၤဘၣ်ဆူယွၤအတၢ်လုၢ်ဟံၣ်ပူၤအံၤန့ၣ် အဝဲအံၤ တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်. မ့ၢ်ကစၢ်ယွၤအတၢ်ဆိၣ်ဂ့ၤ အဃိဒီးမ့ၢ်တၢ်သးခုလီၤ. စံးဘျုးကစၢ်ယွၤ လၢပာ်ဖှိၣ်ပှၤတဂၤအံၤ အဒိၣ်အါလီၤ. မ်ယွၤအမံၤ ကဘၣ်တၢ်စံးထီၣ်ပတြၢၤတက့ၢ်. တသီအတီၢ်ပူၤဒၣ်လဲာ် တအိၣ်လၢပစုပူၤဘၣ်. ပစုပူၤလၢပသဝံဘၣ်စဲဒ်သိးအံၤ, တချုးလၢပမၤဘျၢဘၣ်စဲဒ်သိးအံၤ, ပစုပူၤလၢပမၤဘျၢဘၣ် တချုးလၢပသဝံကဒါက့ၤဒ်သိးအံၤန့ၣ် တၢ်ဆီတလဲဒိၣ်ဒိၣ်မုၢ်မုၢ် မၤအသးသ့ဝဲလီၤ. တၢ်လၢတၢ်အိၣ်မူန့ၣ် မ့ၢ်တၢ်တစိၢ်ဖိတဖျးပဲာ်ဖိလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပချုးန့ၢ်ဘၣ် 2026 နံၣ်, နံၣ်သီလါသီလါ January အဂီၢ်အံၤန့ၣ် အဝဲအံၤ တနံၤတီတီ အတၢ်ပှဲၤထီၣ်လီၤ. တနံၤန့ၣ်အိၣ်ဝဲဒၣ် 12 လါ, 52 နွံ, 365 သီ, နၣ်ရံၣ်အိၣ်ဝဲဒၣ် 8760 နၣ်ရံၣ်, မံးနံးအိၣ်ဝဲဒၣ် 510600, 525,600 မံးနံး, နမ့ၢ်ကွၢ်လၢ second န့ၣ် အိၣ်ဝဲဒၣ် 315360000, 3153600 second. ဘၣ်မနုၤအဃိယဘၣ်တဲ second မံးနံးဒ်သိးအံၤလဲၣ်န့ၣ်, ယသ့ၣ်နီၣ်ထီၣ် စိန်သင်းဖဲအတၢ်ဝံၣ်ဖိတဲဒၣ်ဒ်လဲၣ်, နှလုံးသားတစ်ချက်ခုန်လိုက်တိုင်း ကျေးဇူးတော်ချီးမွမ်းပါ ပုၢ်ဧၢ, ဒီပုၢ်ဝဲၢ်ဧၢ, နသးဖိစံးတဘီဘၣ်တဘီအဖီခိၣ်န့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ပသးမ့ၢ်တစံးထဲ 4 မံးနံး second အိၣ် 240 လီၤ. အဝဲဆိၣ်အံၤ ပက့ၤလီၤ. အဃိန့ၣ် John C Maxwell တဲဒၣ် တၢ်အီၣ်မ့ၢ်တအိၣ် ဘၣ်ဖုးန့ၢ် ပမုၢ်ကသ့အသီ 40, ပမ့ၢ်တအီဘၣ်ထံအဃိန့ၣ် ပမုၢ်ကသ့အသီ 4 သီ, ကလံၤမ့ၢ်တအိၣ်ဘၣ် ပမ့ၢ်တသါဘၣ်ကလံၤန့ၣ် ပမုၢ်ကသ့ 4 မံးနံး, နာ်က့န့ၣ် ပတၢ်မုၢ်လၢ်မ့ၢ်တအိၣ်ဘၣ်သၢပျဲၢ်န့ၣ် ထဲ 4 second ဘိဒၣ်လဲာ်န့ၣ် ပမုၢ်တသ့ဘၣ် တဲနီၤ. အဝဲအံၤ ပမ့ၢ်တသါဘၣ်ကလံၤ 4 မံးနံး, second 240 န့ၣ် ပသးမ့ၢ်တသ့လၢၤဘၣ်သၢပျဲၢ်န့ၣ် တၢ်အသးမ့ၢ်ဟးထီၣ်လၢပပူၤန့ၣ် အဝဲအံၤန့ၣ် ပကဲလီၤပှၤအသံလီၤ, ပသံလီၤ. ဘၣ်ဆၣ်သနာ်က့န့ၣ် ပလဲၤခီဖျိဘၣ်ဒီတနံၤညါ 2025 နံၣ် ဒီတနံၤညါ, တုၤဃီၤဘၣ်ဝဲဆံနံၣ်သီလါသီ 2026 နံၣ်, ဒီးခဲအံၤ 10 သီလံ. အဝဲတမ့ၢ်တၢ်ဘၣ်ဆွဲးဘၣ်တီၤဘၣ်. ယသ့ၣ်နီၣ်ထီၣ် Irene စံးမၤမ့ၢ်တၢ်သးဖိတဲဒ်လဲၣ်, လၢတၢ်တမုၢ်လၢ်ဘၣ် တတီၤသီန့ၣ် မုၢ်မ့ၢ်လီၤနုာ်န့ၣ်, လၢပယီၤကလုာ်န့ၣ် တဲဝဲဒၣ်ဒ်လဲၣ်, မမျှော်လင့်တဲ့တစ်နေ့မှာ နေဝင်သွားခဲ့ရင်, မုၢ်နုာ်အံၤလံ အဘျီတဖၣ် နုာ်ဒၣ်အတၢ်ကစၢ်လီၤ. သနာ်က့န့ၣ် တဂီၤညါအံၤ ပမုၢ်ဘၣ်တံၤပဝဲဒီးတုၤဃီၤဘၣ်ပှဲၤသု ယွၤအတၢ်လုၢ်ဟံၣ်ပူၤ လၢပကနုာ်လီၤဆူ တၢ်အိၣ်ဖှိၣ် တၢ်ရဲၣ်လီၤကျဲၤလီၤလၢတၢ်ဘူၣ် တၢ်ဒုးတၢ်အီၣ်လီၤ တၢ်မၤလိတၢ်အဃိန့ၣ် အဝဲမ့ၢ်တၢ်သးခုလီၤ. စံးဘျုးကစၢ်ယွၤလီၤ. စံးဘျုးကစၢ်ယွၤလီၤ. အဝဲအံၤ ကစၢ်ယွၤထုးထီထီၣ်ပမုၢ်နံၤအသိးန့ၣ် ပပာ်သူၣ်ပာ်သးလၢ ပကမၤလၤမၤကပီၤက့ၤကစၢ်ယွၤလီၤ. ပမၤလၤမၤကပီၤကစၢ်ယွၤအဃိန့ၣ် ကစၢ်ယွၤကမၤလၤမၤကပီၤပှၤသပှၢ်တၢၢ်လီၤ. ဒီးအခဲဒုးကတီၢ်အံၤဒုန့ၣ် ပကမၤလိသကိး တၢ်ဂ့ၢ်လၢအမ့ၢ်ဝဲဒၣ် တၢ်အိၣ်ဖှိၣ်သးပှၢ်ဖိစၢၤအမူဒါအီၤ, The Ministries of the Deacons တၢ်ဂ့ၢ်ဝဲန့ၣ်အီၤ, ယဆိကမိၣ် လံာ်ဒုန့ၣ် ပှၤကညီကျိာ်န့ၣ်ကအိၣ်ဒၣ်တဘ့ၣ်, ပယီၤကျိာ်န့ၣ်ကအိၣ်ဒၣ်ခံဘ့ၣ်သၢဘ့ၣ်ဘၣ်နီၤ. ယစံးဘျုးကစၢ်ယွၤလီၤ. ယထုးလီၤ သဲးထီၣ်အလံာ်လၢပယီၤကျိာ်ဘၣ်ညီကျိာ် တဘျုးဘ့ၣ်တဘျုးဘျီ, နာ်က့လၢာ်ခဲလၢာ်ခဲဆ့လီၤဘၣ်နီၤ. စံးဘျုးကစၢ်ယွၤလီၤ. ခဲဒုး အိၣ်ဒံးဒၣ် ပယီၤကျိာ်တဘ့ၣ်ခံဘ့ၣ် ပှၤကညီကျိာ်တဘ့ၣ်လီၤဘၣ်နီၤ. မ့မ့ၢ်လၢတၢ်စံၣ်တဲၤတဲလီၤကအိၣ်ဒၣ် 12 ဘ့ၣ် 13 ဘ့ၣ်လီၤဘၣ်နီၤ. ပှၤလၢအဖးပယီၤကျိာ်သ့, ဒီးသုမ့ၢ်အဲၣ်ဒိးဟ့ၣ်ခီဟ့ၣ်နီၤ ပှၤလၢအဖးလံာ်ပယီၤ သုဟံးန့ၢ်သ့လီၤ. ကဲ ကးဒိၣ်န့ၢ် တၢ်အိၣ်ဖှိၣ်သးပှၢ်အခီၣ်ထံးကီၢ်ဘိ, The Rights of Deacon လၢလွံၢ်မိၤၡ့အဆၢဒိၣ် 11, အဆၢဖိ 11 တုၤလၢ 17 န့ၣ် ပာ်ဖျါထီၣ်ဝဲဒၣ် သုးက့သးပှၢ်အဂၤ 70. ပှၤအဂၤ 70 ဝဲန့ၣ် မ့ၢ်ဒၣ်ပှၤလၢကဝံစၢၤယိၤစၢၤ, စီၤမိၤၡ့ အတၢ်ကဲခိၣ်ကဲနၢ်လီၤ. အဝဲန့ၣ်ဒုး တမ့ၢ်ဒ်သဲးထီၣ်ဘၣ်. သနာ်က့န့ၣ် မ့ၢ်ပှၤမၤစၢၤစီၤမိၤၡ့လီၤ. ပှၤသးပှၢ်အဂၤ 70. ဒီးလၢခံတခါန့ၣ် ပှၤယူဒၤဖိဘူၣ်ဘျီၣ်အခိၣ်, synagogue အခိၣ်, ဟံၣ်ဒူၣ်မ့ၢ်အိၣ် ပှၤယူဒၤဖိလၢဟံၣ်ဒူၣ်မ့ၢ်အိၣ်အဒူၣ် 10 န့ၣ်, အဝဲသ့ၣ်သူၣ်ထီၣ်ဝဲဒၣ် ဘူၣ်ဘျီၣ် တဖျၢၣ်ဘၣ်တဖျၢၣ် တခါဘၣ်တခါလီၤ. ဒီး ဘူၣ်ဘျီၣ်အခိၣ်တဂၤအံၤန့ၣ် အမူအဒါဒီးအတၢ်ဖံးတၢ်မၤန့ၣ် အိၣ်ဝဲဒၣ်သၢမံၤ, လီၤလီၤဆီဆီ, ဒီးတလီၤဆီဒီးဝဲဒၣ်ဖိစၢၤသဲးထီၣ်သ့ၣ်တဖၣ်မုၢ်ဘၣ်. တၢန့ၣ် ပၢၤလီၢ်ဆ့ၣ်နီၤလၢတၢ်ဘါကိးဆၢကိးကတီၢ် ပဝဲဒၣ်တၢ်အိၣ်ဖှိၣ်အါဒၣ်တၢ်တက့ၢ်, ပမ့ၢ်ဘူၣ်ထီၣ်ဘါယွၤန့ၣ် ပပျဲပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, အဝဲပၢၤလီၢ်ဆ့ၣ်နီၤ လၢတၢ်ဘါအကတီၢ်သ့ၣ်တဖၣ်လီၤ. ဒီးခံဘီတဘီန့ၣ် ပှၤကွၢ်ထွဲဘူၣ်ဘျီၣ်အတၢ်ဖံးတၢ်မၤ, ကွၢ်ထွဲတၢ်ဖိတၢ်လံၤ, တၢ်စုလီၢ်ခီၣ်ခိၣ်, ကွၢ်ထွဲဘူၣ်ဘျီၣ်အတၢ်ဖံးတၢ်မၤ, ကွၢ်ထွဲတၢ်ဖိတၢ်လံၤ, တၢ်စုလီၢ်ခီၣ်ခိၣ်. ဒီးလၢပတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပအိၣ်စ့ၢ်ကီး တၢ်အိၣ်ဖှိၣ်ဖိစၢၤကမံးတံာ်သ့ၣ်တဖၣ်လၢ ကံးထွဲကွၢ်ထွဲ တၢ်အိၣ်ဖှိၣ် အတၢ်ဖိတၢ်လံၤ အတၢ်ပီးတၢ်လီသ့ၣ်တဖၣ်အီၤလီၤ. ဒီး ဘူၣ်ဘျီၣ်ခိၣ် အမူဒါဖးဒိၣ်သၢမံၤတမံၤန့ၣ် စံၣ်ညီၣ်ပီတ့ၢ်တၢ်ဂ့ၢ်လိာ်ဘှီလိာ် ပဝဲဒၣ်တၢ်အိၣ်ဖှိၣ်ဖိစၢၤသ့ၣ်တဖၣ် သးပှၢ်သ့ၣ် သးပှၢ်ဒိၣ်သ့ၣ်တဖၣ်စ့ၢ်ကီးန့ၣ် ပဘၣ်ထီၣ်ဖှိၣ်လိာ်ပသးတဘျီဘၣ်တဘျီ လၢတၢ်အိၣ်ဖှိၣ်အဂ့ၢ်အကျိၤသ့ၣ်တဖၣ်န့ၣ် အဘျီအိၣ်ဝဲဒ်န့ၣ်အသိးစ့ၢ်ကီးန့ၣ်လီၤ. အဝဲဒၣ်န့ၣ် လံာ်စီဆှံအလီၢ်လံၤတၢ်ပာ်ဖျါ ပှၤသူၣ်က့သးပှၢ် 70 ဒီး ဘူၣ်ဘျီၣ်ခိၣ်သ့ၣ်တဖၣ် အဂ့ၢ်အကျိၤ ဒီးအမူဒါသ့ၣ်တဖၣ်န့ၣ် ကမိၣ်လီအသးဒ်ခဲခါ တၢ်အိၣ်ဖှိၣ် သဲးထီၣ်ဖိစၢၤသ့ၣ်တဖၣ်မူအသိးစ့ၢ်ကီးန့ၣ်လီၤ. လၢခံလံာ်စီဆှံအသီတၢ်ပာ်ဖျါန့ၣ် ပာ်ဖျါဖဲလံာ်မၤတၢ်အဆၢဒိၣ် 6 ဆၢဖိ 3 တုၤလၢ 4 တၢ်ပာ်ဖျါအပူၤလီၤ. အဝဲအီၤန့ၣ် ပှၤဃုထၢထီၣ်ပှၤသူၣ်က့သးပှၢ်နွံဂၤ လၢအကမၤစၢၤပှၤတၢ်မၢဖိသ့ၣ်တဖၣ်လီၤ. ပှၤတၢ်မၢဖိသ့ၣ်တဖၣ်န့ၣ် ဘါထုကဖၣ်တၢ် ဒီးသိၣ်လိတၢ် ဒ်အမူဒါအိၣ်ဝဲအသိးဒီး ပထံၣ်လၢမၤဝဲအဂ့ၤကတၢၢ်ဒီး ယရူၤၡလ့ၣ်တၢ်အိၣ်ဖှိၣ်အံၤန့ၣ် ဒ်အံၤဒ်ဒိၣ်ထီၣ် ဒ်အံၤဒ်ဒိၣ်ထီၣ်လီၤ. သနာ်က့န့ၣ်လၢတၢ်အိၣ်ဖှိၣ်အပူၤန့ၣ် ဟ့ၣ်လ့ၣ်တၢ်ဆဲးတၢ်လၤ ဒိၣ်ဘၢအသိးန့ၣ် မုၣ်ကမဲအိၣ်ဝဲဒၣ်တနီၤ လၢအကတိၤတၢ်လၢဟ့ၣ်လ့ၣ်ကျိၤအိၣ်တနီၤန့ၣ် ဂ့ၤပြံမုၣ်ကမဲသ့ၣ်တဖၣ်အိၣ်လီၤ. တၢ်ဟ့ၣ်နီၤအဝဲသ့ၣ်လၢ တၢ်ဟ့ၣ်နီၤဖိသ့ၣ်တဖၣ်လီၤ. ဘၣ်ဆၣ်အါဆံးအါကတိၤ, နမၤန့ၢ်အါ, ယမၤန့ၢ်စှၤ, တၢ်ဒ်န့ၣ်, ဒီးတၢ်မၢဖိသ့ၣ်တဖၣ်မၤနုာ်လီၤ လၢတၢ်နီၤလီၤ တၢ်ဒ်သိးအံၤ အဘျီအခါအဂီၢ်န့ၣ် အတၢ်ဖံးတၢ်မၤဂ့ၤထံး လၢကဘၣ်မ့ၢ်တၢ်သိၣ်လိတၢ် တၢ်ဒ်သိးအံၤန့ၣ် မၤဝဲတလၢပှဲၤလၢၤဘၣ်အဃိန့ၣ် လၢခံကတၢၢ် အဝဲသ့ၣ်ကိးဖှိၣ်ဝဲဒၣ်ပှၤကမျၢၢ်ဒီး လၢသုကျါန့ၣ် သုကဃုထၢထီၣ် ပှၤနွံဂၤလၢတၢ်ပူၤဖျဲးဒီးသးစီဆှံ, ပှၤအါဂၤအုၣ်အသးလၢအဂ့ၤလီၤ. တၢ်မၢဖိ 12 ဂၤ ဃုထၢထီၣ် သူၣ်က့သးပှၢ်နွံဂၤလီၤ. အိၣ်ဒီးတၢ်တိာ်သၢမံၤ လၢကမၤစၢၤ ပှၤတၢ်မၢဖိ 12 ဂၤလီၤ. တၢန့ၣ် ပှၤလၢတၢ်အုၣ်အသးလၢအဂ့ၤ အလၤကပီၤဂ့ၤဝဲ, အဝဲဒၣ်အမူဒါဘၣ်နီၤ, အရူၢ်အသဲးန့ၣ် ကဘၣ်မ့ၢ်ဒ်အံၤဒ်နုၤလီၤ. Criteria န့ၣ် ကဘၣ်အိၣ်ဒ်သိးအံၤလီၤ. ဒီးခံဘီတဘီန့ၣ် ကဘၣ်မ့ၢ်ပှၤလၢအပှဲၤဒီးသးစီဆှံလီၤ. ဒီးသၢမံၤတမံၤန့ၣ် ပှၤလၢအပှဲၤဒီးတၢ်ကူၣ်သ့သးဆး ကဘၣ်မၤဘၣ်လိာ်ဘၣ်စးတၢ်ပ့ၢ်ဆၢဘၣ်ထွဲယူဒၤမုၣ်ကမဲဒီး မုၣ်ကမဲလၢအကတိၤဟ့ၣ်လ့ၣ်ကျိၤသ့ၣ်တဖၣ်လီၤ. အဝဲအံၤ တၢ်အိၣ်ဖှိၣ်သးပှၢ်အတၢ်ကတိၤ deacons အံၤန့ၣ် ဟဲလီၤစၢၤလၢဟ့ၣ်လ့ၣ်တၢ်တိၤ အခီပညီန့ၣ် တၢ်မၤပှဲၤနီၢ်ခိအတၢ်လိၣ် ဒီးတၢ်ခ့တၢ်ပှၤလီၤ. ပသ့ၣ်ညါလၢ စီၤပီလူးညီနုၢ်ဒီး တၢ်ကတိၤဝဲန့ၣ်လီၤ. အဃိဒီးလၢ 2 တံၤမသ့း 4 ဆၢဖိ 5 န့ၣ် တဲဝဲဒ်လဲၣ်, တၢ်အခ့အပှၤတၢ်မၤလၢနမၤအီၤန့ၣ် မၤအီၤလၢလၢပှဲၤပှဲၤတက့ၢ်. မ့မ့ၢ်ခိးနသးလၢတၢ်ခဲလၢာ်အပူၤတက့ၢ်. ဒီးဒိးတၢ်နးတၢ်ဖှီၣ်တက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ် အတၢ်မၤန့ၣ်တက့ၢ်. တၢ်အခ့အပှၤတၢ်မၤလၢနမၤအီၤန့ၣ် မၤအီၤလၢလၢပှဲၤပှဲၤတက့ၢ်. ဟ့လ့ၣ်တၢ်ကတိၤ diakonos လီၤစၢၤဆူ အဲကလံးတၢ်ကတိၤ deacon အံၤန့ၣ် အခီၣ်ထံးခီၣ်ဘိန့ၣ် အဝဲအံၤန့ၣ်မ့ၢ် တၢ်မၤပှဲၤနီၢ်ခိအတၢ်လိၣ်, ဒီးမ့ၢ်စ့ၢ်ကီး တၢ်ခ့တၢ်ပှၤလီၤ. တၢ်အိၣ်ဖှိၣ်ဖိဒီးပှၤဟဲစိာ်တၢ်ဖိတၢ်လံၤဆူယွၤအတၢ်လုၢ်ဟံၣ်ပူၤ, ဒီးတၢ်နီၤဟ့ၣ်လီၤ ပှၤကိးဂၤဒဲးလီၤ. အဃိဒီး diakonos, deacon န့ၣ် မ့ၢ်တၢ်မၤစၢၤနီၢ်ခိအတၢ်လိၣ်ဒီး တဘျီဃီမ့ၢ်စ့ၢ်ကီး တၢ်ခ့တၢ်ပှၤလီၤ. ဟီၣ်ခိၣ်ဒီဘ့ၣ်တူၢ်လိာ်ဝဲဒၣ်လၢ တၢ်အိၣ်ဖှိၣ်သးပှၢ်လီၢ်လၤအံၤန့ၣ် တမ့ၢ်လၢတၢ်လၤကပီၤအဂီၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်လၤကပီၤဒ်သိးအံၤန့ၣ် ကြၢးတုၤအိၣ်ပှၤကညီတဂၤ အတၢ်အိၣ်မူန့ၣ်လီၤ. အဝဲတဲဝဲဒၣ်ဒ်န့ၣ် Pausanias not made a deacon just for the honor, although it is an honor beyond most of the things that can come to a man's life. တဲပာ်စၢၤဝဲဒ်န့ၣ်, အခီပညီန့ၣ် ပှၤကညီတဂၤအတၢ်အိၣ်မူန့ၣ် အဝဲကြၢးဘၣ်တၢ်ဟူးထၢထီၣ်အီၤဒ် တၢ်အိၣ်ဖှိၣ်ဖိစၢၤသဲးထီၣ်တဂၤအသိးတဘျီလီၤ. အဝဲတၢ်လၤကပီၤလီၤ. ပဒီပုၢ်ဝဲၢ်ပှၤအံတဃၣ်ဖိသ့ၣ်တဖၣ် ပာ်လုၢ်ပာ်ပှ့ၤ တၢ်ဘူၣ်တၢ်ဘါပှၤကိး တဂၤမးကၠံ, တဂၤကၠံ, ကျောင်းတကာကြီး အခဲအံၤန့ၣ် တၢ်အိၣ်ဖှိၣ်သးပှၢ်အလီၢ်လၤစ့ၢ်ကီးန့ၣ် အဝဲမ့ၢ်တၢ်လၤတၢ်ကပီၤတမံၤ လၢပှၤကညီတဂၤကြၢးဒိးန့ၢ်ဝဲလၢ အသးသမူတစိၤအပူၤလီၤ. ပှၤတဂၤအံၤတစိၤသးတၢ်အိၣ်မူပူၤမး မ့ၢ်တကဲပူၤသဲးထီၣ်ဒုန့ၣ် ဖိစၢၤဒုန့ၣ် မၤသး လဲၤသးတကလုာ်လီၤ. လဲၤသးတမျိုးတပၤလီၤ. ဘၣ်ဆၣ်သနာ်က့န့ၣ် တၢ်ကွဲးပာ်ဖျါထီၣ်ဝဲဒၣ်လၢ အဝဲန့ၣ် အကတဲဒ်လဲၣ်, အခီပညီဒိးန့ၢ်ထီန့ၢ် တၢ်လၤကပီၤတက့ၢ်လီၤ. အဃိဒီး Hudson Taylor, သရၣ်ဒိၣ် Hudson Taylor အဝဲဒၣ်တဲဝဲဒၣ်ဒ်လဲၣ်န့ၣ် Be God's man, မ့ၢ်ယွၤအပှၤကညီ in God's place, ဖဲယွၤပာ်လီၤန့ၢ်တၢ်လီၢ်, doing God's work, မၤယွၤအတၢ်မၤ in God's way, ဒ်ယွၤအကျဲအသိးတက့ၢ်. တၢ်လၢဖိစၢၤန့ၣ် မ့ၢ်ယွၤအပှၤကညီ လၢကဘၣ်တူၢ်လိာ်မူဒါ ဒ်လၢယွၤပာ်လီၤအီၤတၢ်လီၢ်အသိး, ဒီးကဘၣ်မၤဝဲယွၤအပာ်မၤအတၢ်မၤ ဒ်ယွၤအကျဲအသိးန့ၣ်လီၤ. တမ့ၢ်ဒ်အဝဲဒၣ်အကျဲအသိးဘၣ်. အဃိလံာ်ကတိၤဒိ 14 ဆၢဖိ 12 တဲဒ်လဲၣ်, ကျဲလၢအလိၣ်ဝဲလၢပှၤကညီအမဲာ်ညါန့ၣ် အိၣ်ဝဲဒီးအကတၢၢ်န့ၣ် ဆှၢပှၤဆူတၢ်သံလီၤ. လူထင်တဲ့လမ်းအတိုင်း မှန်သောလမ်းရှိသော်လည်း အဆုံး၌ သေခြင်းကို ပို့တယ်. ဖုသ့ၣ်ဝဲၢ်သ့ၣ်ဧၢ, ပဝဲပှၤကူပှၤကညီပှၤဒူလဲၣ်ဖိ ပတၢ်ဆိကမိၣ်ဆိကမး, ပတၢ်ထံၣ်သ့ၣ်တဖၣ်အိၣ်လၢနီၣ်ထိၣ်ဃံး limit, ပယီၤဖိတဲလၢအကန့်သတ်လီၤ. ပဆိကမိၣ်ကျဲလၢလိၣ်ဝဲလၢပမဲာ်ညါသနာ်က့န့ၣ် ဆှၢပှၤဆူတၢ်သံလီၤ. အဃိဒီးပဝဲဒၣ်ဖိစၢၤ သဲးထီၣ်သ့ၣ်တဖၣ်အံၤန့ၣ် ပကဘၣ်ဆှၢနုာ်တၢ်အိၣ်ဖှိၣ်ဒီပူညါ ဒ်ကစၢ်ယွၤအတၢ်နဲၣ်ကျဲအသိးဒီးဒ်ကစၢ်ယွၤအကျဲအသိးလီၤန့ၣ် အဝဲအံၤ တၢ်မ့ၢ်တၢ်တီ ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. လၢတၢ်ကွဲးအကတၢၢ် သုထံၣ်စ့ၢ်ကီးဧါ ပကဖးသကိး, တၢ်အိၣ်ဖှိၣ်သရၣ်ဒီး, တၢ်အိၣ်ဖှိၣ်သရၣ်ဒီးဖိစၢၤတဖၣ် အိၣ်ဒီးအမူဒါဒ်သိးသိး လၢတၢ်ကမၤမူထီၣ်တၢ်အိၣ်ဖှိၣ်အဂ့ၢ်န့ၣ် မ့ၢ်လံာ်စီဆှံအသီတကတြူၢ် အတၢ်ပာ်ဖျါန့ၣ်လီၤ. တၢ်အိၣ်ဖှိၣ်သရၣ်ဒီးဖိစၢၤ ဘၣ်တၢ်ယဲၢ်ထီၣ်အမံၤထဲပှၤခံကလုာ်လီၤ. ဆီၣ်ပှၤခံကလုာ်အံၤန့ၣ် အိၣ်ဒီးမူဒါဒ်သိးသိးဒ်လံာ်စီဆှံအသီအတၢ်ပာ်ဖျါအသိးလၢ အကမၤမူထီၣ်ကဲထီၣ် တၢ်အိၣ်ဖှိၣ် တၢ်ဖံးတၢ်မၤလီၤ. အဃိဒီး 1 ကရံၣ်သူး 14 ဆၢဖိ 12 န့ၣ် တဲဝဲဒ်လဲၣ်, လၢသုတၢ်ဂဲၤလိာ်အါတက့ၢ်အပူၤန့ၣ် ဂဲၤလိာ်အါတက့ၢ်လၢ တၢ်ကမၤထီၣ်မၤထီ တၢ်အိၣ်ဖှိၣ်န့ၣ်တက့ၢ်. တဲဝဲဒၣ်ဒ်န့ၣ်, တၢ်အိၣ်ဖှိၣ်သရၣ်ဒီး တၢ်အိၣ်ဖှိၣ်ဖိစၢၤတဖၣ်အံၤန့ၣ် အမူဒါအိၣ်ဒ်သိးသိး လၢတၢ်ကမၤ မူထီၣ်တၢ်အိၣ်ဖှိၣ်အဂ့ၢ်အံၤန့ၣ် အဝဲအံၤမ့ၢ် လံာ်စီဆှံအသီတကတြူၢ် အတၢ်ပာ်ဖျါစ့ၢ်ကီးန့ၣ်လီၤ. ဆိကမိၣ်လၢ ပလဲၤဆူညါကသ့လီၤနီၤ, ပကလဲၤဆူညါ, ဆူညါတကဘျံး ခးကဝီၤန့ၣ် တၢ်မ့ၢ်တၢ်အိၣ်ဖှိၣ်သးပှၢ် ဒီးပကတဲအါထီၣ်အဂ့ၢ်လၢခဲက ကဘျံးပၢ်သၢဘၣ်နီၤ, စးဖျၢၣ် မတၤကြၢးဒီးတၢ်အိၣ်ဖှိၣ်ခိၣ်နၢ်လဲၣ်. ပကဆိကမိၣ် ဘၣ်သုသုမဲာ်ညါ တဟဲဒံးနီၤ, အနီၢ်မဲာ်, မ့ၢ်မ့ၢ်မ့ၢ်, နယၤနီၤ, တနံၤတဝၢ်လံ, မ့ၢ်ဧါ, ခဲအံၤပကလဲၤဆူ ကဘျံးပၢ်ခံ, ခးကဝီၤ, ဒီးခးကဝီၤဒီးစးဖျၢၣ်ဒ်သိးသိးလီၤ. ခဲအံၤန့ၣ် ပမ့ၢ်တုၤလၢစးဖျၢၣ်အတီၢ်ဒုန့ၣ်ဒီး ပကဆိကမိၣ်သကိး ဘျဲးဘျဲးဘျီဘျီတစဲးဘၣ်နီၤ. ခဲအံၤစ့ၢ်ကီးန့ၣ် ပကဆိကမိၣ်ပာ်စၢၤလၢအဂ့ၢ်အကျိၤနီၤ. တၢ်မ့ၢ်တၢ်အိၣ်ဖှိၣ်သးပှၢ် တၢန့ၣ် ပကဖးသကိး, အဝဲတဘၣ်မ့ၢ်ပှၤခိၣ်ကိၤ ပှၤစွံကတုၤဘၣ်. ပနၢ်ပၢၢ်လီၤ. တၢ်အိၣ်ဖှိၣ်သးပှၢ်တနီၤနီၤန့ၣ် အဲၣ်ဒိးအိၣ်ဒၣ်လၢ တၢ်အိၣ်ဖှိၣ်သရၣ်အဖီခိၣ်ဒီးတၢ်အိၣ်ဖှိၣ်အဖီခိၣ်လီၤ. အခိၣ်ကိၤ အနၢ်ကိၤလီၤ. ပှၤစွံကတုၤလီၤ. မ့ၢ်စွံကတုၤလၢတၢ်ဂ့ၢ်အီၤကိးညါဒံး, ဘၣ်ဆၣ်သနာ်က့ဒီး အဝဲပကဘၣ်ပာ်သူၣ်ပာ်သးလီၤ. တဘၣ်မ့ၢ်ပှၤခိၣ်ကိၤဘၣ်, ပှၤစွံကတုၤဘၣ်. ဒီးခံဘီတဘီန့ၣ် အဝဲတဘၣ်မ့ၢ်ပှၤထူၣ်ပျံၤလၢတၢ်အိၣ်ဖှိၣ်ဒီဖုမ့ၢ်ဂ့ၤ, ပှၤထူၣ်ပျံၤလၢသရၣ်အဖီခိၣ်မ့ၢ်ဂ့ၤဘၣ်. လၢပယီၤတၢ်ကရၢကရိအပူၤန့ၣ် သဲးထီၣ်တဂၤ အဝဲရှဲနုာ်ဝဲလၢအသရၣ်ကပာ်ဆူလီၤ. အဝဲအိၣ်ဒီး ပကတဲဒ်လဲၣ်, အဘွဲ့ဆိုနီၤ, ဩဇာအိၣ်, ဒိၣ်ဘၢတၢ်အိၣ်ဖှိၣ် လၢခံအဝဲတဘၣ်လီၢ်ဘၣ်စးကဲၣ်ဆိးဒီး အတၢ်အိၣ်ဖှိၣ်စှၤဒီးတဲဝဲဒၣ်ဒ်လဲၣ်န့ၣ် အီ တပာ်သူၣ်ပာ်သး ယတၢ်ဆှၢနုာ် တၢ်ပာ်ဆူ လၢအဂီၢ်ဒၣ်လဲာ်ဘၣ်. ငါလက်တင်ပေးထားတဲ့ ကိစ္စလေးတောင် မျက်နှာမထောက်ဘူးတဲ့. အဝဲရှဲနုာ်အဃိ အတၢ်အိၣ်ဖှိၣ်သရၣ်ဒိၣ်ဒိးပာ်ဆူဘၣ်, မ့တမ့ၢ်ကစၢ်ယွၤအတၢ်ဃုထၢဘၣ်. အဝဲအီၤဒီး အဝဲလၢတနၢ်ပၢၢ်အီၤပူၤ, အဝဲတဘၣ်မ့ၢ်ဒ်န့ၣ်ဘၣ်နီၤ, အဝဲတဘၣ်မ့ၢ်ပှၤထူၣ်ပျံၤလၢတၢ်အိၣ်ဖှိၣ်ဒီဖုမ့ၢ်ဂ့ၤ, ပှၤထူၣ်ပျံၤလၢသရၣ်အဖီခိၣ်မ့ၢ်ဂ့ၤဘၣ်. အဝဲဒုး ကဘၣ်ပာ်သူၣ်ပာ်သးအါမးလီၤ. တၢ်မၤအသးသ့အဃိန့ၣ် လံာ်အိၣ်လဲၣ်အိၣ်သ့ၣ်တဖၣ် ကွဲးဟ့ၣ်ပလီၢ်ပှၤ ဒ်သိးအံၤလီၤ. ဒီးသၢမံၤတမံၤ, ကဲပကဖးသကိး, အဝဲကဘၣ်မ့ၢ်ပှၤလူၤပှၤကိးဂၤဒဲးအသးမ့ၢ်ဂ့ၤ, ပှၤတလူၤပှၤအသးနီတဂၤဘၣ်န့ၣ် ပလူၤပှၤကိးဂၤဒဲးအသး တသ့ဘၣ်, တသ့လ့ၤတက့ၢ်ဘၣ်. တလူၤပှၤအသးနီတဂၤဘၣ်န့ၣ်ဘၣ်. ပတလူၤဘၣ်ပှၤနီတဂၤအသးစ့ၢ်ကီးန့ၣ် တဂ့ၤစ့ၢ်ကီးဘၣ်. ပဘၣ်ဆၢထၢၣ်လၢပတၢ်မ့ၢ်တၢ်အဖီခိၣ်လီၤ. ပလူၤပှၤအသး ကိးဂၤဒဲးတသ့ကီးဘၣ်. ဒ်န့ၣ်အသိးလီၤ ပကလူၤပှၤကိးဂၤဒဲးအသးစ့ၢ်ကီးန့ၣ် တမ့ၢ်တၢ်လၢအဘၣ်လီၢ်ဘၣ်စးဘၣ်. စီၤပၤစီၤစီလူး သ့ၣ်ညါလၢ ကဘၣ်ဆၢထၢၣ်လၢအတၢ်မ့ၢ်တၢ်အဖီခိၣ် ဒ်ယွၤအကလုၢ်ကထါတဲဝဲအသိးလီၤ. တၢ်ဖိတၢ်လံၤလၢတၢ်ဒုးန့ၢ်အီၤလၢတၢ်ဒုးပျီန့ၣ် ကဘၣ်မၤဟးဂီၤဝဲခဲလၢာ်ခဲဆ့စးထီၣ်လၢ ဆၣ်ဖိဆၣ်လံၤ, တၢ်ဖိတၢ်လံၤ ပတုၤလၢပှၤကု ပှၤကညီလီၤ. နာ်က့န့ၣ် အဝဲပျံၤပှၤဂီၢ်မုၢ်, ပှၤမုၢ်ဒဲးအစီၤ တၢ်လၢအဝဲသ့ၣ်သးလီဝဲ တခါဘၣ်တခါ ဒုးထွဲပိာ်ထွဲ ပှၤကိးဂၤဒဲးအခံလီၤ. အဃိဒီးလၢခံကတၢၢ်န့ၣ် စီၤၡမူၤအ့လးတဲအီၤ, ယဟဲအိၣ်သကိးနၤ, သိမဲာ်တဲးလဲးဒီးအကလုၢ်သီနၤလဲၣ်. ယပာ်လီၤသးလၢယကလုၢ်ထီၣ်ပာ်ထီၣ်တၢ်အဂီၢ်လီၤ. ဒိကနၣ်တၢ်ဂ့ၤန့ၣ်လုၢ်တၢ်ဒီး စူၢ်တၢ်ဂ့ၤန့ၣ် သိဖးအသိတက့ၢ်လီၤ. နတဒိကနၣ် ကစၢ်ယွၤအကလုၢ်ဘၣ်အဃိန့ၣ် ခဲအံၤကစၢ်ယွၤလဲၤသဒၣ်နၤလံ. လၢစီၤပၤစီၤစီလူးအလီၢ်န့ၣ် တၢ်ဃုထၢကဒါက့ၤစီၤဒၤဝံးလီၤ. စီၤဒၤဝံးအိၣ်ကဲစီၤပၤအခါန့ၣ် အသးအိၣ် 30 လီၤ. အဃိန့ၣ် ပမ့ၢ်လူၤထွဲပှၤကိးဂၤဒဲးအသးန့ၣ် တမ့ၢ်တၢ်လၢအဂ့ၤဂီၢ်ဘၣ်. အဝဲကဲထီၣ်တၢ်ကီတၢ်ခဲလၢပဂီၢ်သ့လီၤ. ဒ်လဲၣ်ဒ်လဲၣ် ပကဘၣ်ပာ်လုၢ်ပာ်ပှ့ၤတၢ်မ့ၢ်တၢ်တီ, ဒီးပကဘၣ်ဆၢထၢၣ်လၢ ပတၢ်မ့ၢ်တၢ်အဖီခိၣ်စ့ၢ်ကီးန့ၣ်လီၤ. ကဲ, လွံၢ်ဘီတဘီ, တဘၣ်မ့ၢ်ပှၤအီတၢ်အီၣ်တၢ်ဘၣ်. 1 တံၤမသ့း အဆၢဒိၣ် 3 အဆၢဖိ 8 တဲဝဲဒ်န့ၣ်လီၤ. ကဲမ်ကဲလၢ Bible study န့ၣ် ပမၤလိတ့ၢ်လံလီၤ. ပှၤဖုၣ်ကိာ်ဖိတဲဒ်လဲၣ်, ပမ့ၢ်အီတခွးန့ၣ် ပှၤကညီအီ စပံးထံ, ပှၤကညီအိၣ်သံး. ပမ့ၢ်အီခံခွးန့ၣ် ပှၤဖုၣ်ကိာ်ဖိတဲဒ်လဲၣ်, သံးအီက့ၤသံး. ပမ့ၢ်အီသၢခွးန့ၣ် သံးအီက့ၤပှၤကညီ, ပှၤဖုၣ်ကိာ်ဖိ တအီသံး လီၤလူလီၤဘျၢၣ်, လီၤဃံၤလီၤခုၣ် လီၤတခုၣ်ဘၣ်. အဝဲသ့ၣ်အသးဆါလီၤ. အဃိန့ၣ် အဝဲသ့ၣ်အိၣ်ကၢအိၣ်ခိး, အဝဲသ့ၣ်အသးနံၣ်လၢ average န့ၣ် အိၣ်ဝဲဒၣ် 84 နံၣ်, 84.0 point, အိၣ်မူဘၣ်တုၤလၢ 84 နံၣ်, 04, 84 နံၣ်ဘျဲၣ်ညါ, တကးဘၣ်နီၤ. ကဲ, Southeast Asia ပေါ့နော်, World Bank စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် Southeast Asia အရှေ့တောင်အာရှ အတၢ်အိၣ်ကၢအိၣ်ခိး အနံၣ်အလါန့ၣ် အဝဲသ့ၣ်ပာ်ဖျါဝဲဒၣ်ဒ်လဲၣ်န့ၣ်, အဝဲန့ၣ် Singapore န့ၣ် 82 နံၣ်, 82.9, 82.9 year, မ့မ့ၢ် Brunei အီၤန့ၣ် 77.4, 77.4, Indonesia အံၤန့ၣ် 69.4, 69.42, Cambodia အံၤန့ၣ် 69.32, 69.3, Japan အံၤန့ၣ် ဖဲမ့ၢ်ကတဲလံ 84.4, Philippines အံၤန့ၣ် 69 နံၣ်ဒီး point two, 69.2, Thai အံၤန့ၣ် 75 နံၣ်ဒီး 6 လါ, 75.5, Malaysia အိၣ်မူဘၣ်အတၢ်အိၣ်ကၢအိၣ်ခိၣ်စ့ၢ်ကီးန့ၣ် 75.5 လီၤ. ကဲ, ဝဲလၢ်အိၣ်အီၤန့ၣ် 67 နံၣ်ဒီး ကီၢ်ပယီၤတၢ်အနံၣ်လၢအသက်တမ်းအီၤန့ၣ် 66.7, 66.7 န့ၣ် မ့မ့ၢ်လၢကီၢ်ပယီၤတၢ်အိၣ်ဆူၣ်အိၣ်ချ့ တၢ်ဝဲၤကျိၤတၢ်ပာ်ဖျါအသိးန့ၣ် ပှၤပိာ်ခွါန့ၣ် 62 နံၣ်, မ့မ့ၢ်ပိာ်မုၣ်န့ၣ်အိၣ်ဒၣ် 58 နံၣ်လီၤ. မ့မ့ၢ်ဒ်စီၤမိၤၡ့အတၢ်ထုကဖၣ်အသိးန့ၣ် ပှၤကူပှၤကညီအတၢ်အနံၣ်န့ၣ် ကွၢ်ဝဲဒၣ် ဘၣ်လီၤဘၣ်စးဖဲအတၢ်အိၣ်ဖှဲးနံၣ်အါကတၢၢ်လၢ 70 လီၤ. စီၤမိၤၡ့ဘၣ်နီၤ, သးကွၢ်ဒီး တၢ်လၢပှၤကညီန့ၣ် ကဟူးတၢ်ထဲ 70 လီၤလီၤ. မ့မ့ၢ်ကစၢ်ယွၤအပျဲပမူပှဲၤနံၣ်လဲၣ်, အနံၣ် 120, 1 မိၤၡ့အဆၢဒိၣ် 6 အဆၢဖိ 3, ယတဂ့ၢ်လိာ်ဘှီလိာ်ဒီးပှၤကညီဘၣ်, ယကပာ်အတၢ်အနံၣ်လၢ အနံၣ်န့ၣ် ယကပာ် 120 လီၤ. အဃိန့ၣ် ပှၤပူၤကီၢ်ဖိန့ၣ် ပှၤတနီၤန့ၣ်မူပှဲၤလၢအနံၣ် 120, အဃိဒီးပဒီပုၢ်ဝဲၢ်ပှၤပယီၤဖိသ့ၣ်တဖၣ်လၢ တခါန့ၣ် တၢ်အိၣ်ဖျဲၣ်ဆၢက့ၤအမုၢ်နံၤ တၢ်ဆၢဂ့ၤဆၢဝါအပူၤန့ၣ် စးထီၣ်တနံၤဒီးဆူညါအနံၣ် 120 န့ၣ်လီၤ. အဃိန့ၣ် အဝဲတဲဝဲဒၣ်ဒ်လဲၣ်, ယနေ့မှစ၍ နှစ်ပေါင်း 120, အဝဲအံၤလံာ်စီဆှံအတၢ်ပာ်ဖျါလီၤ. အဝဲအံၤ 1 မိၤၡ့ အဆၢဒိၣ် 6 အဆၢဖိ 3, ယကဖးန့ၢ်သုတစဲးဘၣ်နီၤ. ဒီးတၢ်ကမၤအသးတုၤပှၤကညီအါထီၣ်, ဒီးယွၤစံးဝဲဒၣ်, ယသးတဂ့ၢ်လိာ်ဘှီလိာ်ဒီးပှၤကညီလီၤထူလီၤယိာ်ဘၣ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ညၣ်စ့ၢ်ကီးလီၤ. ဘၣ်ဆၣ်ဒီးအမုၢ်နံၤကအိၣ်အနံၣ် 120 လီၤ. အနံၣ်ကအိၣ်ဆံးအါလဲၣ်, 120 လီၤ. ယဖိဒိၣ်မုၣ်ဝါဝါဒီး ခဲနအိၣ်ပှဲၤနံၣ်လဲၣ်, 46 သိးဒီး ကမူဘၣ်ဝဲ ဆူမဲာ်ညါ 74 နံၣ်ညါဒံး. ကစၢ်ယွၤတဲဒၣ် ပကဘၣ်မူပှဲၤပှဲၤနံၣ်လဲၣ်, အနံၣ် 120, လံာ်စီဆှံဆၢအိၣ်ဖဲလဲၣ်, 1 မိၤၡ့အဆၢဒိၣ် 6 အဆၢဖိ 3. ပဒီပုၢ်ဝဲၢ်ပှၤပယီၤဖိဒီး ဟးဖးလံာ်စီဆှံယၤဒီးတဲတဘၣ်, ယနေ့မှစ၍ နှစ်ပေါင်း 120. အဝဲအံၤတၢ်လီၤကမီကမၣ်လီၤ. ညီနုၢ်အဝဲသ့ၣ်အတၢ်ကတိၤန့ၣ် သုနၢ်ဟူဒ်လဲၣ်. ပတအိၣ်မူဘၣ်အါနံၣ်အနံၣ် 100 သနာ်က့န့ၣ် ပလဲၤခီဖျိဘၣ်တၢ် အါနံၣ် 100 သ့, ဒီးတၢ်ဆူးတၢ်ဆါ အိၣ်ဝဲဒၣ် 96 ခါအဂၤ 10, အသက် 100 မနေရ၊ အမှု 100 တွေ့ရတယ်. ပှၤကညီန့ၣ်တဲဒၣ် 100 လီၤ. ဘၣ်ဆၣ်သနာ်က့ခဲသ့ၣ် ခဲသုမ့ၢ်ကနၣ် radio program, television program သုကထံၣ်လီၤ. ယနေ့မှစ၍ နှစ်ပေါင်း 120 နီၤ, အနံၣ် 120 ကဲ ပှၤဖုၣ်ကိာ်ဖိဒဲးန့ၣ် အီၣ်တၢ်အီတၢ်အီၣ် raw egg လီၤ. အီၣ်ထဲ fresh, တၢ်အီၣ်တၢ်အီလၢ chemical တပာ်ဘၣ်. တအီတၢ် နါစိၤနါစိၤဘၣ်. အဃိဒီးမူဘၣ်ဝဲ 84.04, 84.04, ဝဲကီၢ်ပယီၤန့ၣ်အိၣ်ဒၣ် 66.7 လီၤ. ပအီၣ်တၢ်ဆၢကမုာ်အါကဲၣ်ဆိးဘၣ်နီၤ, ပမ့ၢ်အီတၢ်အီတၢ်ဒီး သုနၢ်ဟူပှၤကညီတၢ်ကတိၤဒ် တဘျီတကူၣ်, တဘျီတကူၣ်လီၤ. တဘျီတကူၣ်သိးခံဘျီတဘျီန့ၣ်, တဘျီတကူၣ်ဆိုတော့ ဃုခွး, ဒီးခံဘျီဆိုတော့ တဘျီ, တဘျီဆိုတော့ ဃုခွးဆိုဒ်န့ၣ် နပလီၢ်ဃံန့ၣ်, တၢ်မံခံဃာ်, တၢ်ကလးခံဆူ, ကဆီအိၣ်ကဆီပျုၢ်, ကသ့ၣ်အိၣ်ကသ့ၣ်ပျုၢ်, သဲၣ်ထီၣ်အိၣ်ဒီး သဲၣ်ထီၣ်ပျုၢ်လီၤ. ပှၤဖုၣ်ကိာ်ဖိဒိၣ်အသးဆး, အဝဲသ့ၣ်တအီတၢ်ဘၣ်, အဝဲသ့ၣ်အသးဆးဒ်န့ၣ် ပှၤအီဒၣ် ထံကီၢ်ခိၣ်နၢ်မ့ၢ်ထံၣ်ဒၣ်န့ၣ် အဖီၣ်လီၤ ခွါဖိဒီး မၤဘၣ်တံၢ်ဒၣ်, အီဒၣ်တကွံာ်လီၤ. ဒီးအီတကွံာ်ဒုးတၢ်ကီတၢ်ခဲတအိၣ်ဘၣ်. အီတကွံာ်တကွံာ်ဖိန့ၣ် အခဲအံၤဖဲပတၢ်အီၤန့ၣ် အီတခွးတခွး အကွံာ်ကွံာ်အီၤန့ၣ် ဝံသးစူၤတဘၣ်ဟးတဲဘၣ်လံာ်စီဆှံဆူပှၤဂၤဖးန့ၣ်နီၤ, ယကတဲပျးသု တကွံာ်တကွံာ်ဒုး အဝဲအံၤန့ၣ် အဝဲအံၤပဘၣ်ပာ်သူၣ်ပာ်သးလီၤ. ဒီးနီၤဖးဟ့ၣ်ပှၤဂီၢ်မုၢ်ခဲလၢာ် ပှၤအံၣ်စရ့လးဖိအပှၤဂီၢ်မုၢ်ခဲလၢာ်လၢအပိာ်ခွါပၢၢ်လၢပိာ်မုၣ်, ပိာ်ခွါပၢၢ်လၢပိာ်မုၣ်, ဒီပုၢ်ဒီဝဲၢ်သ့ၣ်ဧၢ, တဂၤကိၢ်ဘ့ၣ်ဘၣ်တဘ့ၣ်ဒီးတၢ်ညၣ်ဂ့ၤတလိၤဒီးတၢ်အီတကွံာ်ကိးဂၤဒဲးဒီး ပှၤက့ၤက့ၤဝဲဆူအဟံၣ်ဒၣ်ဝဲလီၤ. အိၣ်ဒၣ်တကွံာ်လီၤ. ဝဲပတၢ်အီၤပမၤအကွံာ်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 န့ၣ် အဝဲအံၤ တကွံာ် အဃိန့ၣ် ပှၤမၤ ပှၤတဘၣ်တၢ်နီတမံၤဘၣ်, ကဲ, ယဲၢ်မိၤၡ့ 14:26, တတဲဘၣ်လံာ်စီဆှံ ကဲ, တသရၣ်တဲ အီတကွံာ်ဒီး ကဲ, ယတဲလံာ်စီဆှံဒီး ကဲ, ကတၢ်တဲ, ကဲ, ဒီးနဘၣ်ဟ့ၣ်လီၤနစ့န့ၣ် လၢဖဲဒၣ်တၢ်လၢနဆှၢန့ၢ်ဘၣ်အီၤတမံၤမံၤအဂီၢ်, ဒီးဂီၤဖံးမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, စပံးထံမ့ၢ်ဂ့ၤ, သံးမ့ၢ်ဂ့ၤ, ဖဲဒၣ်နသးဆှၢန့ၢ်ဘၣ်တမံၤမံၤဒီး နဘၣ်အီၣ်တၢ်ဖဲန့ၣ်လၢယွၤနကစၢ်အမဲာ်ညါဒီး နကသးခုနဲဒၣ်ဒီး နပှၤဟံၣ်ဖိဃီဖိလီၤ. နကသးခုလီၤ. ခဲသးခုတကဲဘၣ်, မုၢ်ပျ့ၤလီၤဃံလီၤတခု, နံၤလီၤလူၤဆ့လီၤဝဲၤ, ကဲ, ယတတဲလံာ်စီဆှံဆဲဘၣ်နီၤ. တၢ်လၢယအဲၣ်ဒိးတဲန့ၣ်, ကဲ, လွံၢ်ဘီတဘီန့ၣ် 1 တံၤမသ့း အဆၢဒိၣ် 3 အဆၢဖိ 8 တဲဒ်အံၤ, တဘၣ်မ့ၢ်ပှၤအီတၢ်အီၣ်တၢ်ဘၣ်. တဘၣ်အီတဂ့ၤ, တုၤမ့ၢ်စပံးထံဂီၤထီၣ်ဒၣ်လဲာ်န့ၣ် ကွၢ်တဂ့ၤ, တဲနီၤ, ပှၤအီသံးဖိန့ၣ် တန့ၢ်ဘၣ်သါမူခိၣ်ဘီမုၢ်ဘၣ်. ကဲ, လၢခံယဲၢ်မံၤတမံၤ, တမ့ၢ်ပှၤအပျ့ၤခံဘ့ၣ်လၢအစံၣ်ဃဲၤပှၤဂ့ၢ်ဘၣ်. ဒီးပသ့ၣ်ညါလီၤ. ဃုဘီတဘီ, တဘၣ်မ့ၢ်ပှၤတီၢ်တၢ်, စံၣ်ညီၣ်တၢ်လၢအစုဆူၣ်ခီၣ်တကးဘၣ်. ကဲ, အဝဲအံၤ, နွံဘီတဘီန့ၣ်, တဘၣ်မ့ၢ်ပှၤဃုကျိၣ်ဃုစ့လၢ ကျဲတဘၣ်ဘၣ်န့ၢ်ကျဲဖုၣ်ဘၣ်. By grace, not by faith. ပဝဲပှၤခရံာ်ဖိန့ၣ် ပတၢ်ကျိၣ်တၢ်စ့ တသ့ဘၣ်, တကြၢးဘၣ်, တဂ့ၤမၤဘၣ်. ပဒိၣ်ထီၣ်တၢ်လၢတၢ်ဘျုးတၢ်ဖှိၣ်အဖီခိၣ်လီၤ. တမ့ၢ်ဘၣ်လၢ ပကတဲဒ်လဲၣ်, တၢ်ဘူၣ်တၢ်တီၢ်အဖီခိၣ်ဘၣ်. အဘျီအံၤန့ၣ် break 11, ပမၤသံနွံတပျဲၢ်ကွၢ်, ခုနစ်လုံးသတ်တယ်, ရှစ်လုံးသတ်တယ်ကွၢ်, အတိတ်စိမ်းကွၢ်, ဝံၤဒီးတၢ်မနုၤမးတမ့ၢ်ဧိၤနီၤ, ပသးလီပှၤစ့ဒီး ပစ့ဟးထီၣ်သ့လီၤ. ပယီၤဖိတဲဒ်လဲၣ်, တစ်ပါးသူပိုက်ဆံမဲ့ ကိုယ့်ပိုက်ဆံထွက်တယ်, တၢ်ကမၤခံပျဲၢ်သၢပျဲၢ် လီၤသးကညီၤဒိၣ်နီၢ်မးလီၤ. ပတဘၣ်တၢ်ကျိၣ်တၢ်စ့ဘၣ်. ပဝဲပှၤခရံာ်ဖိ ပထိထံၣ်ဝံၤဒၣ်လဲာ်န့ၣ် ဝံသးစူၤ တဘၣ်မၤတဂ့ၤ, ခံပျဲၢ်သၢပျဲၢ်တဘၣ်မၤတဂ့ၤနီၤ. တဘၣ်မ့ၢ်ပှၤဃုကျိၣ်ဃုစ့လၢကျဲတဘၣ်န့ၢ်ဘၣ်ကျဲဖုၣ်ဘၣ်. ဃိးဘီတဘီန့ၣ် တဘၣ်အိၣ်ဒီးအမါအါဂၤဘၣ်. အမါလၢမဲာ်ညါအီၤန့ၣ် အိၣ်ဖျါန့ၣ်တဂၤ, လၢအလီၢ်ခံအီၤန့ၣ် တဂၤ, တဲထီၣ်ဒုးအမါမ့ၢ်အိၣ် 10 ဂၤဒ်န့ၣ် တသ့ဟီၣ်ဘၣ်နီၤ. နကတဲအီၤ စီၤဒၤဝံးအမါအိၣ်ဃိးဂၤန့ၣ် အဝဲအစိၤဒီးအကတီၢ်ဒၣ်ဝဲ, အဝဲအီၤန့ၣ်လၢတမျိုးလီၤ. တၢ်လၢတၢ်အိၣ်ဖှိၣ်သးပှၢ်န့ၣ် လၢလီၢ်ခံန့ၣ် အမါခူသူၣ်တဘၣ်အိၣ်ဝဲဘၣ်. ကဲ, ခွံဘီတဘီန့ၣ် တၢ်အိၣ်ဖှိၣ်သးပှၢ်န့ၣ် ကဘၣ်သ့တူၢ်တံၢ်တတုၤမံၤလီၤ. ကဘၣ်အဲၣ်တူၢ်တံၢ်တတုၤမံၤလၢအဟံၣ်ဒၣ်ဝဲ, အဲၣ်တူၢ်တံၢ်တတုၤမံၤလီၤဆီလၢ ကဟဲဘါယွၤလၢသရိာ်ပူၤလီၤ. အဃိဒီးကညီထးဖိတဲဒ်လဲၣ်, ကွံမုာ်ညၣ်ရိ ပဝဲပှၤတမံၤပမ့ၢ်ဟဲတဘျီတဘျီ ပမ့ၢ်ဟဲအိၣ်ပှၤလၢတၢ်မဲာ်ညါပူၤန့ၣ် အီၤ ထီၣ်တံၢ်သီ ပလဲၤဘါယွၤ ပှၤကွဲမုာ်ပှၤ ပဝဲပှၤတမံၤပဟဲဒီး သုမ့ၢ်တကိးပှၤဒီး ခဲလၢာ်ခံဒီးပဟဲတဘူၣ်လၢၤ, တၢ်မၤအသးဒ်သိးအံၤန့ၣ်, ဒီးအဝဲန့ၣ်လၢ တၢ်ဘါတဘျီဘၣ်တဘျီ action, ပှၤတူၢ်လိာ်ပှၤတမံၤန့ၣ်, မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဝဲကဘၣ်မ့ၢ် ခံဘီတဘီန့ၣ်တဲဒၣ်ဒ်လဲၣ်, ဂီၤအသးကဘၣ်န့ၢ်, သၢဘီတဘီန့ၣ် သိၣ်လိတၢ်ကဘၣ်သ့, သိၣ်က့ၤသီက့ၤတၢ်လၢတၢ်ကူၣ်သ့, လွံၢ်အီၤန့ၣ် သ့ဟံၣ်ဘါတၢ်ထီဘိ, ဒီးယဲၢ်ဘီတဘီန့ၣ် ဟံးဃာ်တၢ်နာ်ဂၢၢ်ကျၢၤ. ကဲ ပကတဲတၢ်နာ်န့ၣ် definition ဒ်လဲၣ် ယကွဲးပာ်သးဖဲန့ၣ်, တၢ်နာ်န့ၣ် မ့ၢ်တၢ်ဘၣ်ထွဲ, နတသ့ၣ်ညါဘၣ်နဲလၢအတဟဲကဲထီၣ်အသးဒ်လဲၣ်, ဘၣ်ဆၣ်နသ့ၣ်ညါလၢအကဟဲကဲထီၣ်. တၢ်နာ်မ့ၢ်တၢ်နာ်, တၢ်နာ်န့ၣ်တၢ်ဘၣ်ထွဲ, နတသ့ၣ်ညါဘၣ်နဲလၢ အကဟဲကဲထီၣ်အသးဒ်လဲၣ်. ကဟဲကဲထီၣ်အသးဒ်လဲၣ် နတသ့ၣ်ညါဘၣ်. ဘၣ်ဆၣ်နသ့ၣ်ညါလၢအကဟဲကဲထီၣ်, faith, it's all about the believing. You don't know how it will happen, but you know it will. လၢတၢ်ကွဲးတတီၤန့ၣ် ကွဲးပာ်စၢၤဝဲဒ်လဲၣ်န့ၣ်, ဖဲအံၤန့ၣ်တဲဝဲဒၣ်, တၢ်နာ်န့ၣ်မ့ၢ်တၢ်နာ်တမံၤလၢ ပတသ့ၣ်ညါလၢအကဟဲကဲထီၣ်ဘၣ်. သနာ်က့န့ၣ် ပနာ်လၢ ကဟဲကဲထီၣ်ဝဲဒၣ်သပှၢ်ကတၢၢ်လီၤ. ယဘါထုကဖၣ်လၢယအဲၣ်ဒိးလဲၤဆူကိၣ်လၢ်သူကီၢ်, ယဘၣ်ဘါထုကဖၣ်အနံၣ် 10, အနံၣ် 10, ယအဲၣ်ဒိးဟးထံဂၤကီၢ်ဂၤဖိတၢ်ဖိဘၣ်, ဒီး နတမ့ၢ်ဧါလၢ နတမၤတၢ်လၢ Christian, နတမ့ၢ်ဧါလၢကီၢ်ခိၣ်ကီၢ်နၢ်, နကလဲၤတုၤဘၣ်ကီၢ်ကစီၣ်လီၤ, နမ့ၢ်ခိတၢ်အိၣ်ဖှိၣ်စှၤတၢ်လီၤ. နာ်က့ဒီးယဲယဘါထုကဖၣ်ကစၢ်ယွၤ, ယအဲၣ်ဒိးလဲၤဆူ Thai လီၤ, ကီၢ်ကၠီၣ်တဲၣ်လီၤ. ပှၤတဲလၢ Thai န့ၣ် ပှၤကညီဖိအိၣ်အါမးလီၤ. ယအဲၣ်ဒိးလဲၤထံၣ်ပှၤကညီဖိဖဲန့ၣ်လီၤ. ယဘါထုကဖၣ် ပလဲၤ ဝံၡဲၣ်တၢ်မူထီၣ်ဂဲၤထီၣ်တၢ်မၤလိ, ဒီး Doctor အီနညိၣ်မၤလိတၢ် လၢ ခိၣ်လိၣ် တၢ်အိၣ်ဖှိၣ် အဝဲတဲဝဲဒၣ်ဒ်န့ၣ် လၢကီၢ်ပသံၣ်မၠီမၠီန့ၣ် သရၣ်ဖိအိၣ်ဒီး အဝဲဘါထုကဖၣ်ဒ်သိး အကလဲၤဘၣ်ဆူ Korea လီၤ. ဘါထုကဖၣ်ဝဲသပှၢ်ပှၢ်လီၤ. ဒီးလၢခံကတၢၢ်န့ၣ် သရၣ်ဖိန့ၣ်လဲၤတုၤလၢ Korea လီၤ. ယလဲၤထီၣ်တၢ်မၤလိဝဲန့ၣ်ဝံၤ ပလဲၤ လၢကီၢ်ဟီၣ်ကသးခၢၣ်စးန့ၣ် တဘျုးဂၤလီၤ. ဒီးဖဲန့ၣ်ယဘါထုကဖၣ်လီၤ ကစၢ်ယွၤ, ယအဲၣ်ဒိးလဲၤဆူအဘူးကတၢၢ်န့ၣ် Thai လီၤ. ယသ့ၣ်နီၣ်ထီၣ် ယအဲၣ်ဒိးလဲၤ Thai, ဖဲန့ၣ်အခါန့ၣ် ဖါတံၢ်စှၤဒိၣ်ဝဲဒီး မၤတၢ်လၢပှၤကညီဘျၢထံ ခဝ့ၡၢၣ် ယကွဲးလီၤလံာ်ဆူအအိၣ် တၢ်တဘၣ်ဃူဘၣ်ဃါ အလီၢ်မ့ၢ်အိၣ်လၢပှၤမ့ၢ်လဲၤသု Thai န့ၣ် ယအဲၣ်ဒိးလဲၤတဂၤလီၤ. ယကတိၤအဲကလံးကျိာ်ဘၣ်တဆံးတက့ၢ်လီၤ. ယကွဲးလီၤယမဲာ်လၢတဆၣ်အီၤ တမ့ၢ်တၢ်လၢပှၤကတဲတၢ်နီတမံၤဧါ. ဘၣ်ဆၣ်ခဲဒုး ဒီပုၢ်ဝဲၢ်သ့ၣ်ဧၢ, ယလဲၤဘၣ်ဆူ Thai န့ၣ် ဆိကမိၣ်အဘျီန့ၣ် တကးအဘျီ 20 ဆံဘၣ် လၢဟ့ၣ်တၢ်မၤလိလၢ အဝဲသ့ၣ်မူ TKBC အဝဲသ့ၣ်ကွဲပှၤ ဒီးမၤ ပဟဲက့ၤမးတသ့ယံာ်ဒံးဧိၤ, အဝဲသ့ၣ်ကွဲပှၤ ပိာ်မုၣ်ကရၢတၢ်မၤလိ ယၤလၢ Doctor ဂ့ၤဒိၣ်ပလဲၤ ဒီးလၢန့ၣ်အီၤန့ၣ် Doctor ယဲ ပသကိးသၢဂၤပဟ့ၣ်တၢ်မၤလိအီၤ, ယဘါထုကဖၣ်ကစၢ်ယွၤ ယအဲၣ်ဒိးလဲၤဆူကိၣ်လးသူကီၢ်လီၤ. ယဖုသရၣ်ဒိၣ်ဘါသးလဲအိၣ်သကိး ကိၣ်လးသူဖိ ပှၤကညီဖိလၢအိၣ်လၢကီၢ် Edmund Island န့ၣ် တုၤလီၤ. ယစ့ၢ်ကီးယအဲၣ်ဒိးလဲၤလီၤ. ဘါထုကဖၣ် ယသရၣ်မုၣ်ဒီးနံၤတပူၤ, ယဘါထုကဖၣ်နီၢ်နီၢ်န့ၣ် ဒီးလၢခံဒီးယလဲၤဘၣ်လီၤ. ပကလဲၤတုၤဘၣ်ကိၣ်လးသူကီၢ်န့ၣ် ပဘါထုကဖၣ် အနံၣ် 10 ညါ, ဒီးကိၣ်လးသူကီၢ်န့ၣ် တနံၤညါဒီးပလဲၤတုၤအီၤနီၤ, ယလဲၤတုၤအိၣ်ခံဘျီ, ပလဲၤတုၤဒီးပလဲၤတုၤဘၣ်လၢ ကိၣ်လးသူသဝီ ပပှၤကညီဖိဒီးအိၣ်တၢ်လီၢ်ဘၣ်နီၤ, ကစၢ်ယဘါထုကဖၣ်, ဒီး ယၤန့ၣ်ယအိၣ်ဒီး Honda motorcycle 100 ဘီးဘိ ဂ့ၤကစီလီၤ အသီဖိလီၤ. နာ်က့ဒီတဘူၣ်ဘၣ်, တၢ်အီၤန့ၣ်ပှၤဖီၣ် license အခဲအံၤန့ၣ် တမ့ၢ်ထဲလၢအဖီၣ် license ဘၣ်, ဖီၣ်ဖဲလၢပှၤကညီစ့ၢ်ဒီး ယဘၣ်ပာ်ထီၣ်ဖဲ ကစၢ်ယွၤဧၢ, ဂီၤခီသိး ယတဲကစၢ်ယွၤဧၢ, တၢ်ဆိၣ်ဂ့ၤတမံၤဃီလၢစီၤအၤဘြၤဟၣ်ဒိၣ်န့ၣ် ယဒိးန့ၢ်လံ, ယကဲဒိၣ်ကဲပှၢ်လံ ယဒ့ၣ်ကမၣ်ရှဲလံ, ယမၤန့ၢ် motorcycle အသီတစိၤလၢအိၣ်ဒီး license လံ. မုၢ်မံဝါလီၤ ယဆဲးဆဲးဝါလီၤယသးလီၤ. လံာ်စီဆှံတဲဒၣ် ပှၤကညီကအိၣ်တၢ်ဂ့ၤလၢအထးခိၣ်တၢ်သးလီၤ. ပယီၤလံာ်စီဆှံတဲဒ်လဲၣ်, လူသည်မိမိနှုတ်ဖြင့်ပြောတဲ့အသီးစားတယ် ယဘၣ်မၤ 10 နံၣ်ညါ, 10 နံၣ်လၢခဲယမၤန့ၣ် စၢ်က့ 10 ဆိ, အတခါန့ၣ် Thai Ambo, အဝဲ license အီၤလီၤ. အတခါန့ၣ် Cambo အဝဲဒုးတရူး ဂ့ၢ်ဖဲအကြဲးအီၤလီၤ အိၣ် 10 ဆိညါ, ကစၢ်ယွၤအဘျုးအဖှိၣ်လီၤ. တစိၤန့ၣ်ယဖိမုၣ်ဒီး တစိၤန့ၣ်ယမံလဲၤလဲၤတဘျီဘျီယဒီးဝဲနီၤ, အဝဲအံၤ 2 နံၣ်ညါလီၤ. အဃိဒီး အဝဲအံၤ ပကဘၣ်ဘါထုကဖၣ်တၢ်ဆူၣ်ဆူၣ်လီၤ. နံၣ်ယၤတနံၣ်ယၤတဘၣ်ဘါထုကဖၣ် 10 နံၣ်ဒီး အခဲယဘါထုကဖၣ်ဒ်လဲၣ်, ကစၢ်ယွၤဧၢ, ဟ့ၣ်ယၤ Probox license အဘီ, ဒ်န့ၣ် ဘါထုကဖၣ်အိၣ် ဝံၤ 3 လါ 4 လါ 5 လါလံ, ယသကိးသရၣ်ဆၣ် အိၣ်လၢဆၣ်သရၣ်ဆၣ်, သရၣ်သီဒဲး, နလိၣ်ဘၣ် နသးနံၣ်လါန့ၣ် နလိၣ်ဘၣ်မီၣ်တကါဖိတစိၤလီၤ. အဝဲအံၤ ဝံသးဖိသၢဘၣ်သ့ၣ်သ့ၣ်ကအိၣ် 170 မ့တမ့ၢ် 250 ဘၣ်, ဝံၤဒီး Probox license အဘီဖိ, အဝဲတဲလၢၤဘၣ် ယကနၣ်သး ယမံကျဲးစၢးဒုးကန့ၢ်ကစီဒီး ဘၣ်ဆၣ်သနာ်က့ ယဘါထုကဖၣ်ကစၢ်ယွၤလီၤဘၣ်နီၤ. အဝဲအံၤပလိၣ်ဘၣ်အလီၢ် မ့ၢ်အိၣ်န့ၣ် ကစၢ်ယွၤကဟ့ၣ်ပှၤလီၤ. ပနာ်လီၤ, ခဲကဲထီၣ်လီၤ. အခဲန့ၣ် Probox license အဘီဖိန့ၣ် အိၣ်ဒၣ်လၢယမဲာ်ချံပူၤလီၤ. တီကၢ်ယမၤကန့ၢ်လီၤ. အဝဲပဘါထုကဖၣ်လိၣ်မိၢ်လီၤ. ကစၢ်ယွၤဧၢ, သးအိၣ် 36 နံၣ်လံ, ကျူရှင်တအိၣ်တၢ်တအိၣ်ဘၣ်, ခိတၢ်အိၣ်ဖှိၣ်စှၤလီၤ. အတီၢ်တဆံန့ၣ် ကီဒိၣ်မးလီၤ. ခဲအံၤယကနုာ်လီၤတၢ်ဒိးစဲးလီၤ. ယမံလီၤရူန့ၣ် ယကတူၢ်ဘၣ်တၢ်မဲာ်ဆှးလီၤ. သရၣ်သီ သးစၢ်သးတဝီမးတဖျိအတီၢ်တဆံန့ၣ်, ဆိကမိၣ်စံးဝဲအတီၢ်တဆံ ဖိသၣ်ရဲထီၣ်ကျူရှင်မးတဖျိန့ၣ်, အဃိန့ၣ် ယသူၣ်ယသ့ၣ်ကလီၤလီၤ. တုၤဒၣ်ယမံလဲၤဒိးစဲးဒီး ယမံလီၤဒီး ကစၢ်ယွၤတဂၤအံၤဘီ အတၢ်အိၣ်ဖှိၣ်သရၣ်ဒီတဂၤညါ ဒိးစဲးအတီၢ်တဆံဒီး လီၤတဲာ်ဒၣ်န့ၣ် နသ့ၣ်ခါလီၤလီၤ. ယဲအိၣ်အတၢ်နာ်ကျဲမုၢ်ဆံလီၤ လဲၤနုာ်လီၤတၢ်ဒိးစဲးလီၤ. ခိၣ်နၢ်ဘၣ်န့ၣ် အစှၤဂၤ 100 န့ၣ် အဖျိ ယမါန့ၣ် 357 မး အတီၢ်တဆံအီၤလီၤ လီၤကထၣ်အနံၣ် 20 ညါ, အလါလါ, နာ်က့ယအိၣ်ဒီးတၢ်မုၢ်လၢ် လဲၤနုာ်ထီၣ်ဒိးစဲးလီၤ တၢ်မနုၤမးတအိၣ်ဘၣ်. ယတမၤလိဘၣ် physics, ယမၤလိဘၣ်ဒၣ် physics, chemistry, bio, maths လီၤ. ပထဝီသမိုင်း တသိၣ်လိဘၣ်ဘၣ်. နာ်က့လဲၤဒိးစဲးလီၤ တမၤလိဘၣ်နီတဘျီဘၣ်. အောက်ပါတို့ကို ရာသီဥတုခန့်မှန်းပါတဲ့. တမၤလိဘၣ်နီတဘျီပထဝီန့ၣ် ဝဲအီၤန့ၣ်သိပ္ပံန့ၣ်, နာ်က့ဒီးဖျိလီၤ, နာ်လိမိၢ်လီၤ. အဝဲန့ၣ်တၢ်နာ်လီၤ နာ်လိမိၢ်လီၤ. ဘၣ်သးလဲၤတုၤလၢ college အဝဲန့ၣ်ကဒီး 3 နံၣ်တနံၣ် 4 နံၣ်တနံၣ် အဝဲန့ၣ်ကယမၤန့ၢ် ဂုဏ်ထူး 10 နံၣ်လဲၣ်လီၤ. အဝဲလဲၤသးတမျိုး အဃိန့ၣ် တၢ်လၢတၢ်နာ်န့ၣ် ဘၣ်ထွဲလၢ နတသ့ၣ်ညါဘၣ်နဲလၢအကဟဲကဲထီၣ်အသးဒ်လဲၣ်န့ၣ် နတသ့ၣ်ညါဘၣ်. ဘၣ်ဆၣ်နသ့ၣ်ညါလၢအကဟဲကဲထီၣ်, ကဲလၢခံတခါန့ၣ် တၢ်လၢတၢ်နာ်န့ၣ် လီၤဂာ်ဒ်မ့ၣ်အူဒီး တြဲၤစိၤဆၣ်ဖိတဖျၢၣ်အသိးလီၤ. တဟ့ၣ်ထီၣ်တၢ်ကပီၤဆူပှၤယိာ်အပူၤတဘျီဃီဘၣ်, ဟ့ၣ်ထီၣ်ဝဲတသ့ဘၣ်, အိၣ်ဒၣ်တၢ်ဟးစိာ်ဆူပူၤလီၤ. သနာ်က့န့ၣ် ဟ့ၣ်ထီၣ်ဝဲ တၢ်ကပီၤလၢလၢလီၢ်လီၢ်လၢ ဟီၣ်ခါတခါဘၣ်တခါ အတၢ်ဘံၣ်တၢ်ဘၢအဂီၢ်လီၤ. ဒီး ကဲသုမ့ၢ်ကွဲးပာ်စၢၤန့ၣ် သုကွဲးပာ်စၢၤသ့လီၤ. တၢ်နာ် တဲာ်ထီၣ်န့ၣ်ကဘၣ်အိၣ်ဒီးတၢ်နာ်ဂၢၢ်ကျၢၤလီၤ. အဃိန့ၣ် ကဲ တၢ်နာ် faith is like a small lamp. တၢ်လၢ တၢ်နာ်န့ၣ် လီၤဂာ်မးဒ်တြၤစိၤဆူၣ်လၢဆွဲအံၤဘိ ဆံးဆံးဖိ တဖျၢၣ်အသိးလီၤ. Faith is like a small lamp. ဝံၤလံနီၤ, in a dark forest. လၢပှၢ်ယိာ်တပှၢ်ပူၤအသိးလီၤ. ယုံကြည်ခြင်းဆိုသည်မှာ တောနက်ကြီးထဲကိုသွားတဲ့ လက်ဆွဲမီးအိမ်လေးနဲ့ တူတယ်နော်။ It does not show anything at once. ဟ့ၣ်ထီၣ် တၢ်ကပီၤတဘျီဃီန့ၣ်တသ့ဘၣ်. ပှၢ်ဖးယိာ်န့ၣ် ဟ့ၣ်ထီၣ်တၢ်ကပီၤတဘျီဃီန့ၣ်တသ့ဘၣ်. It does not show anything everything at once, but gives enough light for the next step to be safe. But gives enough light for the next step to be safe. သနာ်က့န့ၣ် ဟ့ၣ်ဒီး တၢ်ကပီၤ လၢလၢလီၢ်လီၢ်လၢခီၣ်ခါတခါဘၣ်တခါအတၢ်ဘံၣ်တၢ်ဘၢအဂီၢ်လီၤ. ကဲ ဘၣ်ထွဲဒီးတၢ်နာ်န့ၣ် စီၤအၤဘြၤဟၣ်အတၢ်နာ်န့ၣ် 1 မိၤၡ့အဆၢဒိၣ် 15 ဆၢဖိ 6 တဲဝဲဒၣ်ဒ်လဲၣ်. ဒီးအဝဲဒၣ်နာ်ယွၤ, ဒီးတၢ်ပာ်ကဲအတၢ်နာ်လၢတၢ်တီတၢ်လိၤလၢအဂီၢ်လီၤ. အာဗြဟံသည် ထာဝရဘုရားကို ယုံကြည်သည်ဖြစ်၍၊ သူ၏ယုံကြည်ခြင်းကို ဖြောင့်မတ်ခြင်းကဲ့သို့ မှတ်၏. ဒီးလၢပယီၤကျိာ်န့ၣ် တဲဒ်န့ၣ်, ဒီးအဝဲဒၣ်နာ်ယွၤ, ဒီးတၢ်ပာ်ကဲအတၢ်နာ်လၢ တၢ်တီတၢ်လိၤလၢအဂီၢ်လီၤ. 1 မိၤၡ့ 15 အဆၢဖိ 6. ဒီးအဝဲအံၤတၢ်နာ် တဲထီၣ်န့ၣ် ကဘၣ်ဃံးဃာ်တၢ်နာ်ဂၢၢ်ကျၢၤဒီးန့ၣ် အဝဲအံၤ အဝဲအံၤတၢ်အိၣ်ဖှိၣ်သးပှၢ်အတၢ်မ့ၢ်တၢ်လီၤ. ခဲကဲ မ့ၢ်တုၤလၢ စးဖျၢၣ်န့ၣ် ပကမၤလိဆိကမိၣ်သကိး လၢအဂ့ၢ်ဘၣ်နီၤ, ပကမၤလိအါထီၣ်တစဲး မ့ၢ်တုၤလၢ ပကအိၣ်ဘံ 5 မံးနံးဖိနီၤ, 5 မံးနံးဖိလၢကဒုးဘံဒီး ပကက့ၤထီၣ်အသီတဘျီဘၣ်နီၤ. အဲၣ်ဒိးသံကွၢ်တမံၤမံၤဒံးဧါ, တၢ်မ့ၢ်တၢ်အိၣ်ဖှိၣ်သးပှၢ် ကဲမ့ၢ်တနံၤပကလဲၤဝံၤသုဂၤဆံးဘၣ်နီၤ, ပကဖးသကိးနီၤ. တၢ်အိၣ်ဖှိၣ်သးပှၢ်ဒီးတၢ်ဘူၣ်တၢ်ဘါ the deacon and the worship services. တၢန့ၣ် ပှၤထွဲတၢ်အိၣ်ဖှိၣ်အတၢ်ဘူၣ်တၢ်ဘါ လီၤဆီဒၣ်တၢ် ဖဲတၢ်အိၣ်ဖှိၣ်သရၣ်တအိၣ်ဘၣ်အခါ, အနီၢ်ကစၢ်ဒၣ်ဝဲဆှၢတၢ်ဘါမ့ၢ်ဂ့ၤ, သုးကျဲၤပၢဆှၢတၢ်ဘူၣ်တၢ်ဘါ တဂၤဂၤဖဲအဝဲပၢၤလီၤဆ့ၣ်နီၤလီၤ. တၢ်အိၣ်ဖှိၣ်သရၣ်မ့ၢ်အိၣ်ဒီးတၢ်လဲၤတၢ်က့ၤန့ၣ် ပဆၢမုၢ်လၢ်လၢ အဝဲကဆှၢတၢ်ဘါလီၤ. အဝဲဆှၢတၢ်ဘါ မ့ၢ်တသ့ဒၣ်လဲာ်န့ၣ် အဝဲကပၢၤလီၤဆ့ၣ်နီၤ ဒီးကသုးကျဲၤလၢ ပှၤကဆှၢတၢ်ဘါတဂၤဂၤ ဒ်သိး တၢ်ဘူၣ်တၢ်ဘါ သုတလီၤဖျဲးလီၤဃိတဂ့ၤန့ၣ်လီၤ. အဝဲအံၤ တၢ်အိၣ်ဖှိၣ်သးပှၢ် ဒီးတၢ်ဘူၣ်တၢ်ဘါ ယကနၣ် တၢ်အိၣ်ဖှိၣ်သးပှၢ်ဖဲအံၤဒဲးတအၢဘၣ်န့ၣ်, ဖဲလဲၣ်ဖဲလဲၣ်ဆှၢတၢ်ဘါကသ့မး, ဝဲပတၢ်အိၣ်ဖှိၣ်နာ်က့ ပတၢ်အိၣ်ဖှိၣ်သးပှၢ်ဒဲး ဖဲသ့ၣ်ဖိန့ၣ်ဆှၢတၢ်ဘါသ့မး. ဒီးခံမံၤတမံၤန့ၣ် ခံဘီတဘီန့ၣ် မၤစၢၤသရၣ်လၢ တၢ်သိၣ်လိထူကလုၢ်ယွၤကတၢၢ်, တၢ်သိၣ်လိအိၣ်ပှံၤနံၤတၢ်မၤလိ မၤစၢၤသရၣ်လၢတၢ်သိၣ်လိထူကလုၢ်ယွၤကတၢၢ်, မၤစၢၤတၢ်သိၣ်လိလၢအိၣ်ပှံၤနံၤတၢ်မၤလိလီၤ. ဖဲယဆံးခါန့ၣ် ယလဲၤအိၣ်လၢအီပြီၣ် ယဖုအတၢ်အိၣ်ဖှိၣ်အီပြီၣ်, ဖါတံၢ်နခီမှ့, ဖါတံၢ်ဘဲထ့, ဘိဘဲထ့, အဝဲသိၣ်လိ Sunday school, ဒီးကူ တၢ်ကူခါဖုၣ်ဖုၣ်ဖိလီၤ, သိၣ်လိပှၤ ဖျဲးဒိၣ်မးလီၤ. ယတဲတၢ်လီၢ်နံၤဖိတခါ, ပသးလီတဲာ်ထီၣ်ဝဲအံၤသးကွၢ်, အခဲအံၤန့ၣ် သုကမၤအီၣ်ဘူၣ်န့ၣ်, သုကကွဲးစကၤကၠံတဲာ် နိၣ်ချၢၣ်တဲာ်, ယံာ်တွင်းကုန်းတဲာ် အီပြီၣ်တဲာ်, သုကမၤတၢ်ညၣ်အူဖိတၢ်ဖိလီၤန့ၣ်, သုမ့ၢ်မၤညၣ်အူ သုကကွဲးတၢ်အိၣ်ဖှိၣ်ဂၤဘၣ်, တဘၣ်ဟဲအိၣ်ဖှိၣ်လၢယဟံၣ်, ယဆိကမိၣ်ဟဲထီၣ်ဒီးတခါန့ၣ် သးကသိၣ်လိပှၤ Sunday school အသးဒိၣ်ဒီးတီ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 ဒီးစံၣ်လီၤက့လီၤ. ဟဲမၤယထီၣ်လဲၣ်, လဲၤထီၣ်ဒ်န့ၣ်သးန့ၣ် အဲၣ်ဒိးတူၢ်တံၢ်တူၢ်တမှံနၤဧၢ, ဟါခီဒီး ပလဲၤဆူဟံၣ်ဒီးပလဲၤပိာ်ထီၣ်န့ၣ်နၤ, ပတဲထီၣ်ဝဲန့ၣ် ဖျဲးနၤဧၢ, သုကကိးပှၤတမှံၤတၢ်အိၣ်ဖှိၣ်တဖုတဖုဒီး သုကဒိးအီၣ်ဒၣ်ညၣ်အူဖိလီၤ. မ့ၢ်မးဒ်ဘၣ်ဟဲအိၣ်ဖှိၣ်လၢယဟံၣ်န့ၣ်, တသိၣ်လိ Sunday school အီၤဟံၣ်လီၤ တီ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  ဟဲမၤယထီၣ်န့ၣ်, တဲထီၣ်ဒ်န့ၣ်သးအမၤကၢ်ဖိသးမ့ၢ်အိၣ်အဂ့ၤတမံၤအီၤလီၤ. ယဆိကမိၣ်အိၣ်အါကံမး, တဲထီၣ်ဟ့ၣ်, အဝဲအံၤ တၢ်ဒ်န့ၣ်သးဘၣ်နီၤ, အဝဲန့ၣ် ယသ့ၣ်နီၣ် တဲထီၣ်လုၢ်ဒိၣ်ပှ့ၤဒိၣ်ဘၣ်နီၤ, တဲထီၣ်လၢဆၢထၢၣ်ဂၢၢ်ကျၢၤလၢ ခရံာ်ဒီးယွၤအတၢ်အိၣ်ဖှိၣ်အဂီၢ်, အဝဲအံၤ, ကဲ သၢဘီတဘီ, သိၣ်လိပှၤ ဃ့ဒိးဘျၢသီအသးလၢထံတဖၣ်လၢခရံာ်ဖိအတၢ်စူၢ်တၢ်နာ်တဖၣ်အဂ့ၢ်န့ၣ်လီၤ. တၢ်အဝဲအံၤမ့ၢ်တၢ်အိၣ်ဖှိၣ်သးပှၢ်အမူဒါဖးဒိၣ်တခါလၢ ကဘၣ်မၤစၢၤသရၣ်န့ၣ်လီၤ. သရၣ်မ့ၢ်တချုးဒီး တဲထီၣ် ကဘၣ်သိၣ်လိန့ၣ် ပှၤဒိးဘျၢထံအသးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအဝဲ ယမ့ၢ်သိၣ်လိ ပှၤကဒိးဘျၢထံ ယသိၣ်လိ ယသိၣ်လိမ့ၢ်ဝံၤအဂီၢ်ခီန့ၣ် တၢ်အိၣ်ဖှိၣ်ပှၤဟံးန့ၢ် တၢ်အိၣ်ဖှိၣ်ဒီဖုညါအတၢ်ဘၣ်သူၣ်ဘၣ်သးလီၤ. တဂီၤညါအံၤန့ၣ် စီၤသူ ပာ်လီၤသးလၢကဒိးစူၢ်ဒိးဘျၢထံလီၤ. ယသိၣ်လိအီၤခံသီသၢသီလီၤတံၢ်လီၤဆဲးဝံၤလံ ဖဲယသ့န့ၣ် တလၢတပှဲၤသနာ်က့န့ၣ် ကစၢ်ယွၤအသးစီဆှံ ကသိၣ်လိကဒီးအဝဲသ့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခဲအံၤယဟ့ၣ်တၢ်ဆၢကတီၢ်လၢတၢ်အိၣ်ဖှိၣ်ပၢဆှၢတၢ်ကမၣ်တံၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ် သုကဟ့ၣ်ဂံၢ်ဟ့ၣ်ဘါ မ့တမ့ၢ်သုကသိၣ်လိအီၤ သုအဲၣ်ဒိးဟ့ၣ်ကူၣ်တမံၤမံၤဒီး ခဲပဟ့ၣ်လီၤတၢ်ဆၢကတီၢ်သု သုအိၣ်လီၤ. အဝဲသ့ၣ်ဆၢထၢၣ်လီၤနၤ, ဆၢထၢၣ်လၢ တၢ်အိၣ်ဘျၢထံန့ၣ် ကဘၣ်မ့ၢ်ဒ်န့ၣ် မနုၤန့ၣ်ဒ်န့ၣ် အဝဲသ့ၣ်သိၣ်လိစဲယၤလီၤ. သိၣ်လိစဲယၤဝံၤလၢဝံၤအီၤ, ပှၤလၢကဒိးဘျၢထံ ပမၢအဆံးဒီးဆ့ၣ်နီၤ. ကဲတဂီၤညါအံၤ ပဖိပလံၤလၢကဒိးစူၢ်ဒိးဘျၢထံအိၣ်တဘျုးဂၤလီၤ. ပသးခုလၢဖိပလံၤဒီးကဒိးစူၢ်ဒိးဘျၢထံအဃိလီၤ. ယနီၢ်ကစၢ်ဒၣ်အံၤ ဖဲယသ့န့ၣ်သိၣ်လိဝံၤလံ, ဒီးခဲအံၤတၢ်အိၣ်ဖှိၣ်ပၢဆှၢတၢ်ကမၣ်တံၣ် သးပှၢ်သဲၣ်တီသ့ၣ်တဖၣ်စ့ၢ်ကီး ဟ့ၣ်ဂံၢ်ဟ့ၣ်ဘါသိၣ်လိအဝဲသ့ၣ်ဝံၤလံ. အဃိဒီးပမ့ၢ်ဘၣ်သူၣ်ဘၣ်သးလၢတဂီၤအံၤ ဖိပလံၤဒီးကဒိးစူၢ်ဒိးဘျၢထံန့ၣ် ဝံသးစူၤ ရှဲနုာ်တဂၤဒီးမၤစၢၤဘၣ်တဂၤတက့ၢ်. ဒီးပှၤရှဲနုာ်တဂၤ ပှၤမၤစၢၤဘၣ်တဂၤဒီး ကဲမ့ၢ်ဘၣ်သူၣ်ဘၣ်သးဒီးယူာ်ထီၣ်ဆူကီၢ်ဘၣ်ယူာ်ထီၣ်ဆူကိးဂၤဒဲးဝံၤဒီး ပနုာ်လီၤဆူတၢ်ဒိးဘျၢထံအလုၢ်အလၢ်လီၤ. ပသဲၣ်ထီၣ်ထဲန့ၣ် သိၣ်လိစၢၤပှၤလၢ ခရံာ်ဖိ ဘျၢထံတၢ်စူၢ်တၢ်နာ်အပူၤအီၤ, အဝဲအံၤ ကဲလၢခံတခါန့ၣ် လွံၢ်ဘီတဘီန့ၣ် ယဲၢ်ဘီတဘီ, လွံၢ်ဘီတဘီနီၤ, တူၢ်လိာ်ဟံးစုကွၢ်မဲာ်တမှံၤလၢအဟဲဘါယွၤလၢသရိာ် greet the visitors, အဝဲဒုးဒီး ပကဘၣ်မၤလီၤနီၤ, ကွံခူၣ်ဒီးညၣ်ရိလီၤ. ကဲ, ယဲၢ်ဘီတဘီ ကတဲာ်ကတီၤတၢ်အီၣ်တၢ်အီစပံးထံလၢဘူၣ်သ့ၣ်နီၣ်အဂီၢ်, ဃုဘီတဘီ စီၣ်လီကီလၢတၢ်အီၣ်ဘူၣ်ကတီၢ်, တၢ်အိၣ်ဖှိၣ်သးပှၢ်န့ၣ် စီၤကစၢ်ယွၤ အလီခီတဘျီတဘျီ, စီၤမုၣ်ကီၤလံၢ် အလီခီတဘျီတဘျီဒုးဒီး တဂ့ၤမးဘၣ်, ပတပာ်ဒံးပာ်ကမၣ်ဘၣ်, ပသးတဂ့ၤမး, ယလဲၤဘါယွၤလၢတၢ်အိၣ်ဖှိၣ်ဖးဒိၣ်တပူၤ ယလဲၤတုၤဒီးအသဲၣ်ထီၣ်နၢ အဝဲလၢတမံၤအီၤလီၤမ့ၢ်နီၤ, တၢ်မ့ၢ်မၤတကွံာ်ဖိကိးညါဒံး စီၤဒၤဝံးဟ့ၣ်ဒၣ်တကွံာ်ဖိတကွံာ်ဖိအကိးညါဒံး, အခဲ သဲၣ်ထီၣ်မၤန့ၣ်ဆိကမိၣ် ကအါန့ၣ်တကွံာ်ယၤတဘၣ်, အသးတဂ့ၤမးဘၣ်. ကဲ နွံဘီတဘီ, ကွၢ်ထွဲ တၢ်အိၣ်ဖှိၣ်အတၢ်ပီးတၢ်လီတဖၣ်, တၢ်အိၣ်ဖှိၣ်ဃုထၢပှၤလီၤလီၤဆီဆီတဖု လၢအပာ်ဃုာ်ဒီးတၢ်အိၣ်ဖှိၣ်သးပှၢ်သ့လီၤ. အဝဲဒုးန့ၣ်နီၤ ဒ်သိးပမ့ၢ်က ပှၤယူဒၤဖိဘုၣ်ဘျီၣ်ခိၣ်တလီၤ. ကဲ ဃိးဘီတဘီ, လူၤကျဲၤတၢ်လၢတၢ်အိၣ်ဖှိၣ်စံၣ်ညီၣ်အၢၣ်လီၤတဖၣ် ဒ်သိးကကဲထီၣ်လိၣ်ထီၣ်အဂီၢ်, ဒီးပကအိၣ်ဘှံး 5 မံးနံးဖိနီၤ, တၢ်ဘျုး. ကဲ သုမၤ outline မံးနံးတဲနီၤ.